အိၣ်ဆူၣ်အိၣ်ချ့ဧါ. ဖဲအိၣ်မဲရကၤကီၢ်လီၤ တၢ်လီၢ်ယံၤဘီ ပဟးလိာ်သးတတုၤဘၣ်နီၤ, ပဘၣ်ကွၢ်လိာ်သးလၢ live ပူၤကဲကဲအံၤလီၤ. Okay လီၤ. ကတဲဒၣ်တဟါညါန့ၣ် ဘၣ်ဃးဒီးလၢ ပှၤပိာ်မုၣ်နီၤ, လၢအစွဲစၢ်အိၣ်သ့ၣ်တဖၣ်န့ၣ်, ပှၤပိာ်မုၣ်လၢကွဲန့ၢ်လွဲန့ၢ်ပှၤပိာ်ခွါသ့န့ၣ်မ့ၢ်နီၤ, ကွဲန့ၢ်လွဲန့ၢ်သ့ယဲလဲၣ်န့ၣ်နီၤ, တနီၤနီၤဟီဒုန့ၣ် အဝဲကွဲန့ၢ်ဝဲဒၣ်န့ၣ် တၢ်လီၤသး ဝဲတၢ်ဒီးတၢ်ပိာ်ခွါဂၤန့ၣ် ယိယိတီတီလီၤ, ဝဲကဲပိာ်ခွါယိယိတီတီ မၤအီၣ်တီတီလီၤနီၤ. ပိာ်ခွါလၢတပာ်ဘၣ် ပာ်ဘၣ်တၢ်အဲၣ်တီနာ်က့ ကတဲလဲၣ် အဝဲတပာ်ဘၣ် ဟးဖီၣ်ကၠိဖီၣ်စဲးပိာ်မုၣ်ကကြီဘၣ်. အမ့ၢ် တၢ်လၢအပိာ်ခွါမ့ၢ် နမ့ၢ်တၢ်လီၤနသးန့ၣ် အဝဲသ့ၣ် ယမၤတဘူၣ်ဘၣ်လဲၣ်, အဝဲသ့ၣ်ဘၣ်သးဆဲးကၠွါသးယဲန့ၣ်မး, ဆဲးကၠွါသးယဲန့ၣ် ဘီဒုဒီးမၤသးလီၤ, ဘျါဝဲ နမ့ၢ်န့ၢ်လၢပှၤပိာ်မုၣ်လၢမၤယၤသ့ဒု, ပှၤပိာ်မုၣ်တနီၤဒုမၤဒၣ်ယဲလဲၣ်, ပှၤပာ်ဘၣ်တၢ်အဲၣ်တီလၢအတတၢ်ဝဲဒၣ်, မၤကဲလီၤ, နဖီၣ်ယၤတဘူၣ်ဘၣ်ယဲ, တၢ်ပှၤပိာ်ခွါဒု ဆိကမိၣ်မ့ၢ်ဖီၣ်ဒုန့ၣ် ကဘၣ်ဟံးဒီးယၤ ထုးသူၣ်ထုးသး, ပှၤပိာ်မုၣ်အီၤဒုန့ၣ် မၤဝဲဒၣ်ယၤ, နဖီၣ်ယၤတဘူၣ်ဘၣ်ယဲ နနာ်သံနကဲပိာ်ခွါန့ၣ်, ပှၤဘၣ်ဟံးပှၤမါလၢယဲန့ၣ်အိၣ်အမး, တဘၣ်သးဘၣ်နာ်က့ လဲၤဖီၣ် ပှၤတဲဆါဘီဒု ဖီၣ်ကမၣ်ဘၣ်မး, ပှၤဘၣ်ဟံးအိၣ်အမး, ကတဲနၤ, အဃိန့ၣ်, အဝဲတဲ, ဖီၣ်ယၤတဘူၣ်ဘၣ် နကဲပိာ်ခွါနနာ်သံ, နကဲပိာ်ခွါသ့ၣ် တမ့ၢ်ပိာ်ခွါစံးစံးဘၣ်, နနာ်သံ, မၤသးလီၤ, နဖီၣ်ဒု, နဘျါဝဲဒၣ်န့ၣ်, လီၤဒီးအန့ၢ်ဝဲနၤန့ၣ် တၢ်န့ၣ်ပိာ်မုၣ်မၤယၤတခါနီၤ, ဘၣ်မနုၤဃိ အဝဲမ့ၢ်တဲလၢမဟါ အဝဲကဲဒၣ်ပိာ်မုၣ်မၤယၤတခါမးနီၤန့ၣ်, တၢ်မ့ၢ်သးပှၤပိာ်မုၣ်ကဲန့ၣ် ဒူၣ်န့ၣ်ဟီန့ၣ် တမ့ၢ်လၢ အပာ်လီၤသးလၢအကပီတၢ်ပိာ်ခွါတဂၤန့ၣ် မိၢ်မိၢ်နီၢ်နီၢ်က့ဘၣ်, အအဲၣ်ဒိးဒၣ်တၢ်လၢပှၤဖီၣ်အီၤ, ပှၤဖီၣ်ဟုအီၤ, ပှၤမံလၢအီၤ, ဘၣ်ဒီးအကဲသိးကန့ၢ်ဘၣ်ပှၤညီ ကဲကဲန့ၣ်လီၤ, ဒီဒူၣ်ကဲကဲန့ၣ် အဃိန့ၣ်, အဝဲ တၢ်တခါန့ၣ် နီၣ်ဂံၢ်တၢ, ပှၤပိာ်ခွါန့ၣ်နီၤ တိၢ်နီၣ်ဃာ်, ပှၤပိာ်မုၣ်မ့ၢ်တၢ်လီၤ ပိာ်မုၣ်တဂၤလၢမ့ၢ်တၢ်လီၤသးလၢသုမဲာ်ညါ နဖီၣ်ယၤတဘူၣ်ဘၣ်ယဲ, နနာ်သံ, ပလီၢ်သုသး, တၢ်န့ၣ်ပှၤဆၢမုၢ်လၢ်လၢသုကဖီၣ်ပှၤညီဘီဒ်န့ၣ် ပှၤကကြဲးသု, နၢ်ဟူဧါ ပှၤလီၢ်ကီၢ်သူလၢန့ၣ် ပှၤကဟံးလၢတၢ်ယီၢ်တၢ်တီန့ၣ် ပှၤဟံးဝဲတသ့ဘၣ်, ပှၤဟံးဝဲ, တၢ်နကဲပိာ်မုၣ်အီၤ နဘၣ်အိၣ်လၢအဝဲဒၣ်ဟနသူးနသ့ၣ်တစဲးမးနီၤ ပကတဲဒိမ့မ့ၢ်အကညီမုၣ်န့ၣ်, တၢ်တဲအကွဲးအိၣ်နီတမံၤဒီး အိၣ်တၢ်တကွဲးန့ၣ်ဒီး, ဘၣ်တဲဝဲတၢ်တကွဲးန့ၣ်, န့ၣ်ပိာ်မုၣ် နဖီၣ်ယၤတဘူၣ်ဘၣ် နဖီၣ်ဒ်နဘျါလီၤ. အဃိန့ၣ် ပှၤပိာ်ခွါလၢမ့ၢ်ကွၢ်ဘၣ်ဖုးတဂၤဂၤနာ်က့န့ၣ် တိၢ်နီၣ် အဝဲဒၣ်ပလီၢ်သး, ပှၤမ့ၢ်တဲသုလၢ နဖီၣ်ယၤတဘူၣ်ဘၣ်ယဲန့ၣ် လဲၤဖီၣ်ပၠးမး, နမ့ၢ်တကတၢၢ်ဘၣ်, ခိၣ်နူာ်တအိၣ်ဘၣ်, ခိၣ်နူာ်တအိၣ်ဘၣ် ကဲပိာ်ခွါန့ၣ်, ယကတဲနၤ နထံၣ်ယၤန့ၣ် ပှၤပိာ်မုၣ် အဝဲ ဘျီခံခါတခါန့ၣ် အမုၣ်ကမဲတနီၤနီၤန့ၣ်နီၤ ဘၣ်မနုၤလၢအဝဲန့ၢ်လၢအဖိသၣ်ခွါလဲၣ်နသ့ၣ်ညါ, အဝဲသ့ၣ်န့ၣ်တဲတၢ်သ့, ခံခါတခါန့ၣ် တဲလီၤသးကညီၤတၢ်သ့, တဲသးကညီၤလိာ်သးသ့မး, အဝၤသးပှၢ်န့ၣ် မၤအီၤကဲန့ၣ်ကဲန့ၣ် အဝၤသးပှၢ်န့ၣ် တၢ်မၤနးအီၤကဲန့ၣ်ကဲန့ၣ် အဝၤသးပှၢ်န့ၣ် တကျီဘၣ်ယဲန့ၣ် အီသံးဆူၣ်ယဲန့ၣ် တဲလီၤသးကညီၤသး, ဖိသၣ်ခွါတနီၤနီၤန့ၣ် အဝဲတကျၢၤဘၣ်, အဝဲသးကညီၤတၢ်သ့, ဒီးအဝဲတဂၤဒီးစွဲလဲလိာ် တဲလီၤဂ့ၢ် တဲလီၤကျိၤ တဲလီၤသးကညီၤသးဘျီဒီး န့ၢ်ဘၣ်မုၣ်ကမဲအါမး, တၢ်လၢမုၣ်ကမဲန့ၣ် အဝဲစွဲန့ၢ်ပှၤဖိသၣ်ခွါကဲန့ၣ်လီၤ, 90% မး, အမ့ၢ်တတဲလီၤသးကဲန့ၣ်ဘၣ် တၢ်ပှၤဖိသၣ်ခွါတဂၤဒုး ပှၤကလဲၤဟံးဝဲလၢမုၣ်ပှၢ်မ့ၢ်ဧါ, အဃိန့ၣ် ပၣ်လၢယၤယၤ အဃိန့ၣ်မး, အဃိန့ၣ် မုၣ်ကမဲတနီၤန့ၣ် အဝဲမၤဟးဂီၤအဖိသၣ်ခွါလီၤ. အဖိသၣ်ခွါတနီၤနီၤန့ၣ်နီၤ အဝဲစးနးနးလီၤ. ခီဖျိလၢအဝဲသ့ၣ်န့ၣ် အဝဲသ့ၣ်ဟံးဒီးဝဲဒၣ်အီၤဒီး တမ့ၢ်လၢဟံးဝဲကတုၤကတၢၢ်က့ဘၣ်. နထံၣ်ဧါ, ဒီဒူၣ်ယကဲန့ၣ် ထံၣ်ဘၣ်မး, အမဲရကၤကီၢ်ဒုး အပိာ်ခွါဒုးအီၤဒုးန့ၣ်ပျုၢ်, ကဒွးထဲးလၢပှၤဖိ. တၢ်ဆိကမိၣ်လၢအဝဲတၢ်လၢသ့ၣ်န့ၣ် သ့ၣ်န့ၣ်နထီၣ်လၢအကၠီၤတန့ၢ်ဘၣ်. နဟူဧါ, ဆိကမိၣ်ဒၣ်ရဲၣ်ကဲန့ၣ်တဂ့ၤ နကလီၤတဲာ်သံနခီၣ်ကကၢ်. တၢ်အံၤ တၢ်အံၤ ဆိကမိၣ်ကြီတၢ်. အဃိန့ၣ် အပိာ်ခွါတနီၤနီၤန့ၣ် ဆိကမိၣ်ညီတၢ်, ဆိကမိၣ်ညီတၢ်အဃိန့ၣ် အဝဲဘၣ်ကဲန့ၣ်အါမး, နဟူဧါ. အသးပ့ၤနီၣ်ဒီးလံ. ပှၤဟဲကွၢ်ယၤလၢလီၢ်ခံအိၣ်ဒံးဧါ, ယဆၢဂ့ၤဆၢဝါဘၣ်ဒံးဘၣ်နီၤ, ပှၤဟဲကွၢ်ယၤလၢလီၢ်ခံဒုန့ၣ်, สวัสดีค่ะ. သုမ့ၢ်ကွဲးလံာ်လၢပှၤကညီန့ၣ် ယဖးတန့ၢ်ဘၣ်နီၤ, ယဖိတဖျၢၣ် ယဖိတဖျၢၣ် ယဝဲဟဲထံခဲထီၣ်လံ. အဝဲဒၣ် နီၢ်အဲၣ်ဖီနကွဲးမနုၤလဲၣ် ယဖးတန့ၢ်ဘၣ်, အဝဲဒၣ် ယဖိလၢယဖးပှၤကညီတန့ၢ်ဒီး အဝဲလဲၤဘၣ် အဝဲလဲၤ အဝဲဒၣ်ယလဲၤသ့ၣ်ညါဘၣ်. ဟါဆၢဖီ, ယဟဲတဲဒၣ်န့ၣ်နီၤ, ယတဲဒၣ်လၢ fact လီၤ, ယတဲဒၣ်လၢဘၣ် ယတဲဒၣ်လၢ fact လီၤ, ယတဲဒၣ်န့ၣ် ယတအဲၣ်ဒိးတဲလၢ entertainment တနီၤယဲ, ယတဲဒၣ်န့ၣ် အဲၣ်ဒိးလၢဟ့ၣ်လီၤ တၢ် educated for the people who ဟ့ၣ်လီၤ ကဲသိးတၢ်ကူၣ်သ့တၢ်သိၣ်လိတမံၤမံၤယဲမ့ၢ်နီၤ. Hello နီၢ်ဆၢထူ. Oh, thank you, thank you. ပှၤတဲလၢ beautiful ဒီး ဘၣ်ဒီးယ beautiful နီၢ်ကီၢ်အသ့ၣ်ညါဘၣ်. Thank you, thank you. အဝဲဒၣ် entertainment လီၤမ့ၢ်နီၤ, ပတဲဒၣ်အံၤန့ၣ် တမ့ၢ်လၢဖးတဲပှၤဂ့ၢ်ဘၣ်. ယဆိကမိၣ်ဟးတဲဒၣ်ယဲအံၤန့ၣ် အဝဲကဲဒၣ်ဂ့ၤမးဒ်လၢနဟးတဲပှၤဂ့ၢ်ဒံးမ့ၢ်, မ့ၢ်ဧါ. တၢ်တဲပှၤဂ့ၢ်နာ်က့ တတဲဒုးတဲဘၣ်ဃးဒီးပှၤဂ့ၢ်ပှၤကျိၤလီၤ, ဘၣ်ဆၣ်သနာ်က့အီၤဒုန့ၣ် fact လဲၤလဲၤလီၤမ့ၢ်နီၤ, အဝဲဒၣ်ကဲတၢ်ကဲထီၣ်သးနီၢ်ကီၢ်လဲၤလဲၤလီၤမ့ၢ်နီၤ. အိ နီၢ်အဲၣ်ဝါ, sorry, sorry, န Facebook မံၤလၢဆၣ်ထူဒီး. Thank you, thank you. အဝဲနီၤ, ပှၤပိာ်ခွါန့ၣ် ဘၣ်ပလီၢ်သးကဲန့ၣ်နီၤ, ပှၤပိာ်မုၣ်တနီၤမၤယၤသ့နီၤ, မၤယၤသ့ ပလီၢ်သုသး. ပိာ်မုၣ်ခံကလုာ်လံနီၤ, ယတဲသုန့ၣ် ပိာ်မုၣ်န့ၣ်ခံကလုာ်လံ. အဝဲဒၣ်ကတဲသုသၢကလုာ်တကလုာ်. ယဲယၤန့ၣ် လၢညါခါန့ၣ် ယၤဒ်ယတလၢပှဲၤဘၣ်ယၤန့ၣ်, ယတကဲပှၤညီလၢလၢပှဲၤဘၣ်. အဝဲဒၣ် okay, ယၤန့ၣ်တမ့ၢ်ပှၤညီလၢလၢပှဲၤဘၣ်. ယဖိယဝၤန့ၣ် ဘၣ်သးယမၤနၢၤအီၤလီၤ, ယမၤနၢၤအီၤ, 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 အဝဲဒၣ်ဘျီဒု ယအဲၣ်ဒိးနၢၤလဲလဲလီၤနထံၣ်ဧါ. ယအဲၣ်ဒိးနၢၤလဲလဲလီၤအဃိန့ၣ် အတဂ့ၤဘၣ်မး. တုၤလၢခံယဟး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 လၢပှၤကျါဘျီဒု ယထံၣ်ဘၣ်လၢပှၤထူတံၢ် ယီၢ်တံၢ်ပှၤဖိပှၤဝၤ, အဝဲဒၣ်ပှၤ ဃါဖိဝၤလၢပှၤမဲာ်ညါ. ယၤန့ၣ်လၢညါခါယအိၣ်ကဲကဲန့ၣ်, ယၤန့ၣ်ယလၢညါခါန့ၣ် ယကဲပှၤအၢမး မါလၢအၢကတၢၢ်တဂၤလီၤ ဟီၣ်ခိၣ်ချၢန့ၣ်မး. အဃိန့ၣ် တမ့ၢ်လၢယပာ်သးလၢခဲခဲယဂ့ၤထီၣ်မး ယတဲမ့ၢ်နီၤ. ကြၢးမးတကြၢးမးန့ၣ် ပအဲၣ်ဒိးဟ့ၣ်ကူၣ်ဟ့ၣ်ဖးလိာ်သးမးနီၤ. ကြၢးမးတကြၢးမး ဘၣ်ဒီးဟ့ၣ်ကူၣ်ဟ့ၣ်ဖးလိာ်သး. ဘၣ်မနုၤအဃိသးလၢဘၣ်သးဟ့ၣ်ကူၣ်ဟ့ၣ်ဖးလိာ်သးလဲၣ်. နဝၤတဂၤ နဝၤတဂၤဟးဝဲလၢပှၤမဲာ်ညါ နဃါဖုးဝဲ နဃါဝဲ ပှၤဃါဃၢၤ အကဃံကလၤလၢ နဆိကမိၣ်လၢအဃံအလၤလၢနဖီနၤနီၤ, အတဃံတလၤဘၣ်. ပှၤကိးဂၤဒဲးကကွၢ်နၤကဲသိးဒီးလၢ ဒီးတၢ်ပိာ်မုၣ်ဂၤတၢ်သ့ၣ်ညါဘၣ်အိၣ်နီတစဲးလဲၣ်, မါတဂၤတၢ်သ့ၣ်ညါဘၣ်အိၣ်နီတစဲးလဲၣ်, ပှၤကွၢ်တလီနၤလီၤ. နမဲာ်ညါပှၤမ့ၢ်တတဲနာ်က့ ပှၤက့ၤလၢပှၤဟံၣ်န့ၣ် ပှၤတဲလီၤ, ပှၤတဲအံၤအဝဲလဲၤဃါပသီၣ်ထုးဝဲအဝၤထံၣ်န့ၣ် တပာ်န့ၢ်အဝၤမဲာ်သၣ်နီတစဲးဘၣ်စ့ၢ်. သုမ့ၢ်အိၣ်မူဘၣ်ဖုးကဲကဲန့ၣ်န့ၣ်မး မၤတဂ့ၤဒၣ်ကဲန့ၣ်, နဖိနဝၤန့ၣ် နသိၣ်မ့ၢ်တန့ၢ်ဘၣ်န့ၣ် တၢၢ်ကွံာ်. နမ့ၢ်အဲၣ်ဒိးသိၣ်န့ၣ်န့ၣ် ဟးက့ၤသိၣ်လၢဟံၣ် လၢဃီ လၢပှၤမဲာ်ညါနဘၣ်ယီၢ်တံၢ်ထူတံၢ်အလီၢ်တအိၣ်ဘၣ်. တၢ်လၢပှၤဒီမိၢ်ဝၤခံဂၤန့ၣ် ဘၣ်ပာ်ကဲလီၤသးခံဂၤလၢာ်လီၤ. ပှၤပိာ်မုၣ်လၢအဝဲရၤယဲန့ၣ်ဒ်န့ၣ်မး, လၢညါခါယအိၣ်ကဲန့ၣ်နီၤ, ခဲခဲအံၤန့ၣ် ယဆိယသ့ၣ်ညါလီၤယသးလၢ တၢ်လၢပဖိပဝၤန့ၣ် အဝဲအလုၢ်အပှ့ၤအိၣ်လီၤ, အလုၢ်အပှ့ၤအိၣ်. တၢ်လၢပဖိပဝၤန့ၣ် ပှၤပိာ်ခွါန့ၣ် လၢညါခါလံၤလံၤလီၤ. အလုၢ်အပှ့ၤန့ၣ် အါန့ၢ်ဒံးပှၤပိာ်မုၣ် ပကတဲလဲၣ် အဝဲသ့ၣ်န့ၣ် စိကမီၤအါန့ၢ်ပှၤပိာ်မုၣ်မးနီၤ. ပကတဲဘၣ်မနုၤလၢကီၢ်အမဲရကၤကီၢ်အံၤန့ၣ် ပှၤတပာ်လီၤပှၤပိာ်မုၣ်လၢကီၢ်ခိၣ်ဘၣ်လဲၣ်. လၢတၢ်ဂ့ၢ်ကဲန့ၣ် ပၣ်ထွဲလိာ်သးပၣ်. အဃိန့ၣ် ပဖိပဝၤန့ၣ် ပှၤပိာ်မုၣ်တနီၤနီၤ ယကွၢ်ဆါမဲာ်ညါတဘျီညါန့ၣ်သ့ၣ်ညါ, ယမ့ၢ်ထံၣ်လၢမၤနၢၤအဖိမၤနၢၤအဝၤန့ၣ်, အဝဲသ့ၣ်မၤနၢၤအဖိမၤနၢၤအဝၤန့ၣ် မၤနၢၤလၢလီၢ်လီၢ်ကျဲတမ့ၢ်ဘၣ်. ထူတံၢ်ယီၢ်တံၢ် ဝံၤန့ၣ် အတၢ်လဲၤမၤတၢ်မၤဟးက့ၤန့ၣ် မၤမၤအီၣ်ပၠးတၢ်မတၤဒုမတၤဒု, တၢ်န့ၣ်တကြၢးဘၣ်. တကြၢးဘၣ်. တဘျီညါအံၤ ပှၤကညီကဲန့ၣ် ယကွၢ်ဆါမဲာ် ဘၣ်သးဟဲထီဒါယၤတဂၤဒီး ဟဲထီဒါ, တဲ နဆိကမိၣ်သးလၢနဂ့ၤနဝါ ဟဲတဲယၤမ့ၢ်မုၢ်တဂၤဟဲတဲ, ယဲယၤတဂၤမ့ၢ်ဟဲဃ့လိာ်သးလၢယၤန့ၣ်မး, ယတအ့ၣ်ဘၣ်ညီဘၣ်, ယအိၣ်လၢသးတၢ်ဆါ, ယအ့ၣ်ဘၣ်ညီ ယအ့ၣ်လိာ်သးလီၤညီတန့ၢ်ဘၣ်. ဖဲကွၢ်ဖးလိာ်သးလီၤမးနီၤ, ပမ့ၢ်ပပှၤမါတဂၤလၢမ့ၢ်အိၣ်မူအဖဲကဲကဲန့ၣ်န့ၣ်, အတၢ်လၢတဂ့ၤဘၣ်န့ၣ် မၤတဂ့ၤမး. ပဝၤန့ၣ် ပဘၣ်ပာ်ကဲအီၤ, ပဝၤန့ၣ် ပဘၣ်ပာ်ကဲအီၤ, ပဝၤဒုးအဝဲဒၣ်တမ့ၢ် ဘၣ်မနုၤအဃိသးလၢတဘျီတခီၣ်န့ၣ် ပတကဲလိာ်သးလၢပဝဲဒၣ် ပယီၤဖးမုၣ်ဘၣ်လဲၣ်, ဘၣ်တဘျီတခီၣ်န့ၣ် အဝဲဒၣ်ပတကဲလိာ်သးလၢပမံၤပှၢ်ပိာ်မုၣ်ဘၣ်လဲၣ်. ဘၣ်မနုၤအဃိသးလဲၣ် တဘျီတခီၣ်န့ၣ် ပကဲပိာ်မုၣ်ပအိၣ်မူတသ့ဘၣ်. ပကဲပိာ်မုၣ်ပအိၣ်မူတသ့ဘၣ်. ပမၤဝဲဒုးအဖဲန့ၣ် ပမၤဝဲကၠီန့ၣ် ပမၤဝဲပူယဲန့ၣ် ပှၤတစဲးဘၣ်. ပှၤတစဲးဘၣ်. အဃိန့ၣ်မးနီၤ, ပမ့ၢ်ပာ်သးလၢယၤအံၤယကဲမိၢ်, ယအဲၣ်ဒိးဟံၣ်ဖိဃီဖိဂၢၢ်ကျၢၤန့ၣ် ပဖိပဝၤတလိၣ်မၤကဲန့ၣ်ဘၣ်. အါဒၣ်တၢ်တက့ၢ်ပှၤပိာ်မုၣ်လၢန့ၢ်အဝၤလၢအညါပှၢ်န့ၢ်အီၤသ့ၣ်တဖၣ်န့ၣ်, တၢ်လၢနကဲပိာ်မုၣ်တဂၤန့ၣ်နီၤ နဝၤန့ၣ်ညါပှၢ်န့ၢ်နၤဒၣ်ဝဲ တလိၣ်နၢၤအီၤလဲၤလိာ်ဘၣ်. အဘျုးတအိၣ်ဘၣ်. အကဲနဝၤလံ နကဘၣ်သူၣ်အီၣ်ဟံၣ်ဖိဃီဖိတပူၤဃီလံ နကဘၣ်လဲၤခါဆူညါဒီဒူၣ် ပှၤန့ၣ်နဖိန့ၣ်အိၣ်လီၤလံ. နတသုတဘၣ်လိၣ်တဲလၢ သးပှၢ်န့ၣ်ဘၣ်လူၤပသးလီၤ. ပိာ်မုၣ်တဂၤန့ၣ် တုၤလၢမ့ၢ်န့ၢ်လၢပိာ်ခွါလံန့ၣ် နတမုၣ်ကနီၤလၢၤဘၣ်, နဘၣ်သ့ၣ်ညါလီၤနသး, နမုၣ်ကနီၤတမ့ၢ်လၢၤဘၣ်. နၢၤန့ၣ်နၢၤလၢအလီၢ်အကျဲမး, အဝဲဒၣ် နီၢ်ဧါ ဒ့မုၣ်ဧါ မုၢ်ဂၤ, နၢၤနၢၤလၢအလီၢ်, ပှၤပိာ်မုၣ်တနီၤနီၤန့ၣ် အိၣ်စဲန့ၣ်အဃိန့ၣ်, တဘျီတခီၣ်ဒီး ဖိဝၤဒုး ဘၣ်ဘျီကဟးဝဲဒၣ် ဘၣ်သးတဲအက့ၤတဲလၢဟံၣ်, ကသိၣ်သုတစဲးတၢ်တခါန့ၣ်, နၢၤအဝၤန့ၣ် တလိၣ်နၢၤတဘၢၣ်ဘၢၣ်န့ၣ်ဘၣ်. နၢၤသ့ မတၤတဲနၤလဲၣ် နဝၤန့ၣ် နကနၢၤတန့ၢ်ဘၣ်, နၢၤန့ၣ် ဘၣ်ပာ်ကဲလီၤသးက့, တနီၤနီၤ ဟဲအိၣ်ကီၢ်ချၢအံၤ, ဟဲအိၣ်ကီၢ်ချၢအံၤ တမ့ၢ်လၢအလီၢ်လၢၤဒီး, ထံၣ်ကနဲၣ် နၢၤဒီးဖိနၢၤဒီးဝၤန့ၣ် နၢၤလၢအလီၢ်အကျဲန့ၣ်မ့ၢ် နၢၤကလၢပလူပလ့း မတၤဒုလဲၣ်. ဝၤမၤတၢ်ကမၣ်တမံၤမံၤဘၣ်သးကိးပလ့း, အဝဲသ့ၣ်ဆိကမိၣ်ဝဲအညီမး, တုၤလၢကိးပလ့းဝံၤန့ၣ် ပှၤဟ့ၣ်လီၤ restraining order, ပှၤဟ့ၣ်လီၤ restraining order န့ၣ် 6 လါမ့မ့ၢ်ဘၣ် 6 လါ 12 လါမ့ၢ်ဘၣ် 12 လါ, မ့ၢ်ဘျီတမ့ၢ်ကစၢ်ဆၢထၢၣ်လၢကစၢ်ခီၣ်မုာ်, ပိာ်မုၣ်လၢအကၢၣ်တနီၤနီၤန့ၣ်, အဆိကမိၣ်ဒၣ်လၢမ့ၢ်ကိးအဝၤလၢပလ့းဘျီန့ၣ် ပဒိၣ်ကလီၤန့ၣ် ဟံၣ်လဲၤခဲလၢာ်န့ၣ် food stamp မ့ၢ်န့ၣ် Medicaid န့ၣ် မတၤဒုခဲလၢာ်နီၤ, ဆိကမိၣ်တဂ့ၤ. တၢ်လၢအမဲရကၤကီၢ်န့ၣ် single mother ဘၣ်ဆၢထၢၣ်လၢအခီၣ်ဒီဒူၣ်, ဘျီတုၤလၢဆၢထၢၣ်လၢအခီၣ်မ့ၢ်တကဲဘၣ်န့ၣ်, လိၣ်ဘၣ်မတၤတဂၤလီၤ, လိၣ်ဘၣ်ဒီးအဝၤလၢကိးဒၣ်လၢပလ့းတဂၤန့ၣ်, ဘျီမ့ၢ်တဲ restraining order 6 months န့ၣ်, အဝဲဒၣ် 6 months အိၣ်မးတက့ၢ်, 6 months အိၣ်မးတက့ၢ်, မ့ၢ်ဧါ, ပှၤဟ့ၣ်နၤ restraining order နထံၣ်လိာ်သးတန့ၢ်ဘၣ်. အဝဲသ့ၣ်တနၢ်ပၢၢ်ဘၣ်တၢ်ဒ်န့ၣ်, တနၢ်ပၢၢ်ဘၣ်အဃိန့ၣ် အဝဲဒၣ် ဘၣ်ထံၣ် အဝဲသ့ၣ်ထံၣ်လိာ်သး ထံၣ်လိာ်သးဒီးထံၣ်လိာ်သး ထံၣ်လိာ်သးဒၣ်ဝဲ, အဝဲဒၣ်လၢခံ အဝဲဒၣ် ပလ့းမ့ၢ်ထံၣ်မတၤဒုမ့ၢ်ထံၣ်န့ၣ် အဝၤန့ၣ် တၢ်ကမၣ်ထီထီၣ်လံမ့ၢ်ဧါ, နဟဲကီၢ် နဟဲတၢ်လၢအမဲရကၤကီၢ်အံၤန့ၣ်, တၢ်လၢအမဲရကၤကီၢ်အံၤန့ၣ် တၢ်လၢအမဲရကၤကီၢ်အံၤန့ၣ်, နဟဲအိၣ်န့ၣ်, နဘၣ်သ့ၣ်ညါတၢ်သိၣ်တၢ်သီ, နဘၣ်ပာ်ကဲတၢ်သိၣ်တၢ်သီ, ပှၤတဲအီၤ woman right, နခံန့ၣ်လၢနခိၣ်နူာ်ကိးဘျီ နကမၤတၢ်လၢနဘၣ်မၤ, နတမတၤကဘၣ်ကီဘၣ်ခဲန့ၣ် ဘၣ်ကဘၣ်ခဲန့ၣ် ကစၢ်လၢနဖိလီၤ. ဝံၤန့ၣ် က့ၤမၤနၤ က့ၤမၤနၤမၤဖှီၣ်လၢအပၢ်တဂၤန့ၣ်, လဲၤအိၣ်လၢထီၣ်ဝံၤ လဲၤအိၣ်ဝံၤလံ ဟဲက့ၤထီၣ်လၢဘၣ် လီၤပျးလၢဖိဆါစဖီဝံၤလံမနုၤလဲၣ်, ပိာ်မုၣ်တဒူၣ်န့ၣ် ပိာ်မုၣ်လၢတဂ့ၤဘၣ်. ဆိကမိၣ်လၢ ယနၢၤတၢ်လံ, နကနၢၤတၢ်. တၢ်လၢပိာ်မုၣ်တဂၤန့ၣ် ဝၤမ့ၢ်အိၣ်လံဘျီဒုန့ၣ်, အလုၢ်အပှ့ၤန့ၣ်လီၤလီၤ. နတကဲသိးမုၣ်ကနီၤဘၣ်. ဝၤန့ၣ်နၢၤတဂ့ၤတတဲဘၣ် နၢၤ နၢၤလၢအလီၢ်အကျဲ. တၢ်ဘျၢဆၣ်ထူ, ထံၣ်ဘၣ်အါအဃိန့ၣ် ဘၣ်တဲ တူၢ်တန့ၢ်လၢၤဘၣ်. ဝၤန့ၣ်နၢၤ နၢၤလၢအလီၢ်အကျဲ. ကီၢ်ဃၢလၢ နကဘၣ်ဆိကမိၣ် ပှၤကညီလၢကဟဲလၢကီၢ်ချၢမ့ၢ်ဂ့ၤ, ပှၤကညီလၢအိၣ်ပာ်လၢကီၢ်ချၢပူၤလၢတသ့ၣ်ညါတၢ်သိၣ်တၢ်သီဒံးဘၣ်သ့ၣ်တဖၣ်မ့ၢ်ဂ့ၤ, ဆိကမိၣ်လီၤနသး. နကကိးနဝၤလၢပလံး နဝၤ green card ခဲကနဝၤမ့ၢ်တီၣ်ထီၣ် green card န့ၣ် အဝဲကတံာ်တာ်အီၤထဲလဲၣ်, နဝၤမ့ၢ်တီၣ်ထီၣ် citizen န့ၣ် ကတံာ်တာ်အီၤထဲလဲၣ်. ဝံၤန့ၣ်စ့ဟၢ နသုမ့ၢ်ဘၣ်ဟးလူၤတၢ်ဂ့ၢ်တၢ်ကျိၤမဲာ် စ့န့ၣ်ကလၢာ်လၢသုထၢၣ်ပူၤလီၤ. သုမ့ၢ်က့ၤပီလီၤသးလံနာ်က့န့ၣ် စ့န့ၣ် သုကဘၣ်လူၤတၢ်ဂ့ၢ်တၢ်ကျိၤန့ၣ် သုစ့ကလၢာ်ထီၣ်လီၤ. တချုးသုမၤတၢ်ကဲန့ၣ်ဘၣ် ဆိကမိၣ်မ့ၢ်ထံ, ဆိကမိၣ်မ့ၢ်ထံ. ဝံၤန့ၣ်တမ့ၢ်လၢ ကဲမိၢ်လၢ ဟ့ၣ်လီၤသးပှဲၤပှဲၤယဲသိးဒီး single mother လၢ အဝဲဒၣ် raise ဖိတဂၤဃီန့ၣ်က့ဘၣ်. နဝၤနပီလီၤ နဝၤန့ၣ်နပီလီၤဘၣ်အီၤနံၣ် 10 20 ဧါ, အဝဲ 10 ဘျဲၣ်ဧါ, နပီလံန့ၣ်လံဒီး နသ့ၣ်ညါအဂ့ၢ်လံဒီးနဖိနဝၤန့ၣ် ယဝၤအီၣ်သ့မ့ၢ်မူန့ၣ် အသွ့ဆိယဲလီၤ, let it go for one day and then တၢ်တမံၤမံၤနဘၣ်သးကိးပလံး တၢ်တမံၤမံၤဘၣ်သးကိးပလံး လၢခံဘျီန့ၣ် ဟးစ့တဘၣ်ဘၣ်. လၢခံဘျီမၤတၢ်မၤမ့ၢ်တကဲလၢၤဘၣ်လီၤဒ်န့ၣ် အဖိအါ ဘၣ်ကွၢ်ဖိအါ မတၤဒ်လဲၣ်န့ၣ် မၤလီၤ. ဟးဃ့တၢ်မၤစၢၤလၢပှၤညီလံ. ယအဲၣ်ဒိးယဝၤဟဲက့ၤလံ. လီၤန့ၣ် အဝၤဂ့ၤထီၣ်လီၤလံဖဲန့ၣ် အဝၤဂ့ၤထီၣ်လီၤလံနီၤ အဝၤဂ့ၤထီၣ်လံ. ယဝၤန့ၣ်အဂ့ၤလီၤ တၢ်တဘျီန့ၣ် သးဒိၣ်ထီၣ်ဘၣ်ဖုး ယဝၤန့ၣ် အမၤန့ၢ်အဖိတၢ်ခဲလၢာ်လီၤ ယဝၤန့ၣ်အဂ့ၤလီၤ ယဝၤန့ၣ် အဝၤန့ၣ်တအၢလၢၤဘၣ်စ့ ဂ့ၤထီၣ်လီၤလံ. တလါတအိၣ်ဘၣ်န့ၣ် ဂ့ၤထီၣ်လီၤလံ. တချုးသုတဲသုဖိသုဝၤလၢပလူးပလံးဘၣ်န့ၣ် ဆိကမိၣ်မ့ၢ်ထံလၢသုခိၣ်နကိးပူၤန့ၣ် သုဆိကမိၣ်လၢဟဲအမဲရကၤကီၢ်ဘျီန့ၣ် woman rights ဘျီ သုကမၤတၢ်ခဲလၢာ်ကၠီဘျီလၢ သုဆိကမိၣ်ဘၣ်န့ၣ် မၤတဂ့ၤ. ပှၤကညီလၢကဘၣ်ကီဘၣ်ခဲန့ၣ် နသုလၢသုဖိလီၤ. ဘၣ်ဒီးသုကနၢ်ဟူလၢပှၤဟ့ၣ် child support နတမၤတၢ်မၤဘၣ်နီၤ, နတမၤတၢ်မၤဘၣ်. အပၢ်န့ၣ်တၢ်မၤအိၣ်အဖၣ်နမဲာ်အိၣ်, နဆိကမိၣ်န့ၣ် နကန့ၢ်နဖိဧါ နမ့ၢ်လဲၤထီၣ်ခိး, ပှၤကညီလၢလုၢ်ဖိန့ၢ်တဂၤန့ၣ်လီၤ ပှၤခ့ဝဲ, it's not everything is for the woman. တနၢ်ပၢၢ်တၢ်သိၣ်တၢ်သီဘၣ်, ဟးဆိကမိၣ်ကရီဟးမၤကရီ, မတၤဒ်လဲၣ်. အဃိန့ၣ် ဝၤန့ၣ်နၢၤ ယတဲသု, နၢၤလၢပလူၤပလ့ၤတဂ့ၤ အမဲရကၤကီၢ်အံၤ, ခဲကနံၣ်သုကဘၣ်ကီဘၣ်ခဲတကးဘၣ်န့ၣ်, ပှၤညီလၢသုတဲတဂၤန့ၣ် နာ်က့ဘၣ်ကီဘၣ်ခဲက့ၤလီၤ. တၢ်ယဲအမဲရကၤကီၢ်သ့ၣ်ညါလီၤသုသးပှၤကညီဖိသ့ၣ် ဘၣ်သးဟံးဝၤလၢသီန့ၣ် ဟံးမ့ၢ်စ့ တလိၣ်ကိးဝၤသးပှၢ်လၢပလ့ၤဘၣ်. မ့ၢ်ကဘၣ်သးကိးဝၤလၢပလ့ၤ တဘၣ်သးဟံးဝၤလၢသီကဘၣ်န့ၣ် ကွၢ်သးလၢနကစၢ်ဆၢလၢနကစၢ်ခီၣ်မ့ၢ်န့ၢ်မး ကိးနဝၤလၢပလ့ၤန့ၣ် သုဆိကမိၣ်နဘၣ်ကိးလီၤသးလၢပလ့ၤဖဲအမဲရကၤကီၢ်ညီဧါ, တညီဘၣ်. ပှၤလၢပာ်နၤလၢဆၢတိပူၤ 24 နၣ်ရံၣ် ပှၤပျဲအီၣ်နၤနာ်က့ နဟးကထီၣ်နာ်က့နၤန့ၣ်လၢ probation န့ၣ်လီၤ. နတပူၤဒံးဘၣ်. နဝၤတၢ်ဂ့ၢ်န့ၣ်တဝံၤဒံးဘၣ်. မ့ၢ်ဝံၤန့ၣ် သုတသ့ၣ်ညါတၢ်သိၣ်ဘၣ်တၢ်သီဘၣ်တခါန့ၣ် judge မ့ၢ်ပာ်လီၤဝဲဒၣ် 6 month restraining order, 12 month restraining order န့ၣ် နသုဟးထံၣ်ခူသူၣ်လိာ်သး. အန့ၣ်ခဲကန့ၣ် ပှၤကညီလၢကဘၣ်က့ၤအိၣ်ကဒါလၢဆိပူၤန့ၣ် မတၤတဂၤလဲၣ်. နဝၤလီၤ. အဘၣ်လီၤလၢဆိပူၤန့ၣ်လဲၣ် လၢနဃိလီၤ. ဝံၤန့ၣ် နဟ့ၣ်အါထီၣ်ပှၤတၢ်ကီတၢ်ခဲဒံးဖဲအယ့ပူၤန့ၣ် နကဲတၢ်လၢပကဲမါပကဲမိၢ်န့ၣ် ဘၣ်ဆိကမိၣ်တၢ်ကဲကဲန့ၣ် ကိးဝၤလၢပလ့ၤတၢ်ဂ့ၢ်န့ၣ်ရှဲလံ. မ့ၢ်နၢ်ပၢၢ်န့ၣ် သုကနၢ်ပၢၢ်လီၤ. မ့ၢ်တနၢ်ပၢၢ် နဘၣ်သ့ၣ်ညါပှၤဝဲန့ၣ် ပယတဲပှၤကညီဝဲအံၤန့ၣ် အဝဲထီၣ်လၢပှိၢ်လီၤ. ဟံၣ်ဖိဃီဖိန့ၣ် အလီၤဖးတဂ့ၤဘၣ်. ပီမ့ၢ်တကဲလီၤဖးမ့ၢ်စ့ မၤဆါမၤလီၤသးလၢပလ့ၤတဂ့ၤ. ပှၤမုၣ်ပှၢ်ပှၤပိာ်မုၣ်အကဲန့ၣ် နသ့ၣ်ယကွၢ်ဆါမဲာ်ဒိၣ်မး, ယကွၢ်ညီဆါမဲာ်အါထီၣ်မးအါထီၣ်လီၤဘျီညါအံၤ. ဘၣ်လဲၤသ့ၣ်ညါဘၣ်လၢ social media အဃိအံၤတသ့ၣ်ညါဘၣ်. တဲအီၤပှၤဂ့ၢ်နီတဂၤဘၣ်. တၢ်လၢယထံၣ်န့ၣ် ယတဲအီၤလီၤ. မ့ၢ်ကဲအတၢ်သိၣ်လိလၢသုဂီၢ်ဒီးဟံး, မ့ၢ်တကဲတၢ်သိၣ်လိလၢသုဂီၢ်ဘၣ်ဟီဒုဒီးဟံးတဂ့ၤ. တၢ်သးဟဲအ့ၣ်လိာ်သးလၢယၤတဂ့ၤ, ယၤန့ၣ်ယအ့ၣ်လိာ်သးလၢပှၤညီတမုာ်ဘၣ်, ယအိၣ်လၢယသးတၢ်ဆါ. တၢ်လၢယကတဲတမံၤတမံၤန့ၣ်, ယဘၣ်ကွဲးနီၣ်ဂၤအခိၣ်တီ, ယဘၣ်တဲတခါတခါ. မ့ၢ်ဝံၤန့ၣ် မါတနီၤနီၤလၢယထံၣ်ဘၣ်လၢအမဲရကၤကီၢ်အံၤန့ၣ် အဖီတၢ်တမုာ်ဘၣ်. အကၢၣ် တနီၤနီၤနီၤ ကနၣ်မ့ၢ်ထံနီၤ, ကၢၣ်ဖီအသးန့ၣ် ယၤပၢ်ယံၤ, တၢ်သးယဲယၤဟီဒုန့ၣ် ယမၤတၢ်မၤ နဟါ ယၤဟီဒုန့ၣ် ယမၤတၢ်မၤ, ယမၤတၢ်မၤတခါလီၤယၤအံၤ, ယမၤတၢ်နီတမံၤဘၣ်ဟံၣ်ပူၤ ယဝၤမၤလဲလဲလီၤ. ယကတဲဆိသု, ဘၣ်ဆၣ်သနာ်က့တဘျီတခီၣ်န့ၣ် ယဟးထံၣ်ဘၣ်လၢပှၤမါတနီၤနီၤန့ၣ် အဝဲကၢၣ်န့ၢ်ယၤဒံး, ကၢၣ်ညါ, ဘၣ်လဲၤဘၣ်ကၢၣ်တဘၣ်ဘၣ်န့ၣ်, အိၣ်ဟံၣ်ကွၢ်ဖိလီၤဒီး ဝၤလဲၤတၢ်မၤဒီးဟဲက့ၤ ဝၤဘၣ်ကွၢ်ဒီးဖိဒံးဒု, ဝၤကွၢ်စၢၤဒုန့ၣ်မး မါတနီၤနီၤန့ၣ်ရးတလၢ, ဝၤဒုဘၣ်ကွၢ်ဖိ ဘၣ်ကွၢ်စၢၤမါဖိဒုမ့ၢ် ကွၢ်ခီ, တဘၣ်နီတမံၤဘၣ် ဘၣ်ကွၢ်စၢၤ, မၤတၢ်မၤတခါဒုတသ့ဘၣ် ဘၣ်ကွၢ်စၢၤဖိ ဘၣ်မၤစၢၤတၢ်လၢဟံၣ်ပူၤလီၤ. မါတမၤတၢ်မၤဘၣ်နာ်က့, တဘျီတခီၣ်မါတဒူၣ်န့ၣ် မါရး ဝၤဟဲက့ၤတၢ်မၤဝၤကစၢ်ဘၣ်ဖီ, နီၤ, ဝၤကလဲၤတၢ်မၤဝၤကစၢ်ဘၣ်ဘိး, နီၤ, ဝံၤန့ၣ်တၢ်မုၢ်ဃုနံၤမီၢ်ဘှဲန့ၣ် အဝၤလဲၤတီတၢ်ဒီးတၢ်စုၣ်လဲၤစုၣ်, အကစၢ်လဲၤအီၣ်မ့ၤဖလီၢ် အမိၢ်အပၢ်အပုၢ်အဝဲၢ် အဝဲဒၣ် အစုၣ်အမံၤအိၣ်ဘူးလီၤလီၤဒု, ဂီၤခီလဲၤ အဝဲအဝၤမ့ၢ်လဲၤမၤတၢ်မၤဘျီဒု ဟးအီၣ်မ့ၤလၢအစုၣ်အမံၤဟံၣ်န့ၣ် အဝၤဂၤန့ၣ်ဟဲက့ၤန့ၣ် အီၣ်ဘၣ်တၢ်နီတမံၤဘၣ်. ကဲန့ၣ်ဘျီတဘၣ်လၢၤက့ၤဘၣ်မး, တၢ်တမ့ၢ်ပအိၣ်ဟံၣ်ဒု, မ့ၤဖိတကပၤဒု ပဖီန့ၢ်ပဝၤကသ့ဝဲက့ၤ တမ့ၢ်ယၤ, အဃိန့ၣ် ရးတလၢ, ရးတလၢတစဲးလၢၤဘၣ် တဘျီညါ ပှၤညီလၢရးန့ၣ်တစဲးလၢၤဘၣ်. မ့ၢ်လၢနၤမၤယၤမၤခံဂၤလၢာ်ဒုတဘၣ်နီတမံၤဘၣ်, နဟဲက့ၤယၤဖီၣ်စဲးယၤဖီၣ်စဲး, ယကတဲသု, သုအဲၣ်ဒိးသုဒီမိၢ်ဝၤလဲၤထီၣ်လဲၤထီန့ၣ် ကွၢ်လိ နမၢဝဲနဒီမိၢ်ဝၤခံဂၤ လဲၤထီၣ်ဟဲ နအဲၣ်ဒိးလဲၤထီၣ်ထီနီၤ, အ့ၣ်လိာ်သးမးမး, ဒွးလိာ်သးမးမးန့ၣ်, တဃၣ်ညါအံၤန့ၣ် ကဲသိးပှၤမၤပှၤဒီမုၢ်ဝၤမၤန့ၢ်နမၤတန့ၢ်ဘၣ်. နကွၢ်ဝဲအီၤဟံၣ်ဖိဃီဖိကိးဂၤဒဲး, ပှၤမါန့ၣ်အရ့ဒိၣ်ကတၢၢ်လီၤ ဟံၣ်ပူၤန့ၣ် မါန့ၣ်အရ့ဒိၣ်ကတၢၢ်လီၤ. ယဲယပလၢၢ်ဘၣ်လၢယကစၢ်, ယတဘျၢထံဒံးဘၣ်အဃိန့ၣ် ယၤန့ၣ် ယတလိၣ်လဲၤအုၣ်သးလၢသရိာ်ပူၤဒံးဘၣ်. ယကအုၣ်ဆိသးလၢအဝဲဒၣ် Facebook ပူၤ နီၢ် ယကတဲနၤ, တၢ်လၢဟံၣ်တဖျၢၣ်န့ၣ်အပူၤန့ၣ် မါန့ၣ်အရ့ဒိၣ်ကတၢၢ်လီၤ. မါန့ၣ်စံးကါမ့ၢ်တအိၣ်ဘၣ်န့ၣ် နဟံၣ်ပူၤန့ၣ် နစံးအိၣ်တန့ၢ်ဘၣ်, နဟံၣ်ပူၤန့ၣ် မုာ်အခုၣ်တန့ၢ်ဘၣ်. မါန့ၣ်အရ့ဒိၣ်ကတၢၢ်လီၤ. နမၢစၢ်ဝၤတဂၤန့ၣ် မၤတၢ်မၤယဲၢ်သီဃုသီနွံသီ မၤတုၤလၢအသံ, မၤတုၤလၢအခီၣ်ကၢ်, စ့တအိၣ်ဘၣ်, မၤစံးပှၤ, မၤစံးကါတအိၣ်ဘၣ်န့ၣ်, မါတနီၤနီၤန့ၣ် အိၣ်ဟံၣ်ပူၤန့ၣ် ပှ့ၤလဲလဲလီၤ. ပှ့ၤလဲလဲလီၤ. ဝၤတဂၤန့ၣ် မၤလဲလိာ်လီၤ. မ့ၢ်ဝဲန့ၣ် ဝၤမ့ၢ်ဃ့ထီၣ်စ့ 20 ယၤ 50 ယၤန့ၣ် သူၣ်ဂ့ၤဖးကူပၠး, မ့ၢ်မတၤဒုလဲၣ်. ပီၢ်လိာ်သးမ့ၢ်တကဲဘၣ်န့ၣ် တၢ်ကွံာ်, ယဲယၤဒ်ယမ့ၢ်ဟးဘၣ်လၢပှၤ state မ့ၢ်ဂ့ၤ, ယမ့ၢ်အိၣ်လၢကစၢ် state မ့ၢ်ဂ့ၤ, သုမ့ၢ်ထံၣ်ယၤန့ၣ်မး, သုမၤနၢၤဘၣ်သုမါသုဖိသုဝၤလၢယမဲာ်ညါ, ယကသူၣ်ဂ့ၤလီၤ. တန့ၢ်ဘၣ်လၢယၤ မါန့ၣ်နီၤ, နမၢစၢ်စံကါအိၣ်တဂ့ၤ, ဟံၣ်ပူၤဃီပူၤတၢ်လဲၤထီၣ်လဲၤထီတအိၣ်ဘၣ်. နဝၤမၤနဖျိ နဝၤမၤနဖျိ လဲၤထီၣ်လဲၤထီတအိၣ်ဘၣ်. အရ့ဒိၣ်ကတၢၢ်န့ၣ် ပိာ်မုၣ်လီၤလၢဟံၣ်ပူၤန့ၣ်, တိၢ်နီၣ်ဃာ်, ပိာ်မုၣ်တဂၤန့ၣ် အစံကါမ့ၢ်အိၣ် ပိာ်မုၣ်တဂၤန့ၣ် အမ့ၢ်ဖံးတၢ်မၤတၢ်ဟံၣ်ပူၤ မ့ၢ်ကဲပိာ်မုၣ်လၢမိၢ်နီၢ်ဖီတ့ၢ်အီၣ်ဖိဝၤတၢ်ခဲလၢာ်, နဝၤလဲၤမၤတၢ်မၤဟဲက့ၤ နဝၤတလီၤဘှံးဘၣ်. နဝၤလဲၤမၤတၢ်မၤလီၤဘှံးနာ်က့ နဟဲက့ၤလၢဟံၣ်ဘျီန့ၣ် အဝဲထံၣ်အဖိအမါ, အဒံၣ်အဖိဂ့ၤဂ့ၤဝါဝါန့ၣ် အဝဲသးဖှံလီၤ. ပှၤပိာ်ခွါန့ၣ် အီသံးကိးဂၤဒဲးလီၤ. သုမ့ၢ်ဟိန့ၣ် သုတဲသုဝၤအီသံး, ပှၤပိာ်ခွါန့ၣ် အိၣ်သၢမျိုးလေးမျိုးညါ, အီသံးလၢအိၣ်မူသ့အိၣ်, အီသံးလၢအိၣ်မူတသ့ဘၣ်အိၣ်. နဝၤနမ့ၢ်ပီဘၣ်လၢအဝဲဒၣ် အနံၣ် 10 ဘျဲၣ် 5 နံၣ် 6 နံၣ် နသ့ၣ်ညါဂ့ၢ်လံ အီသံးအဖိစၢ်အိၣ်ကလဲၣ်, မ့ၢ်ဧါ. အီသံးအဖိစၢ်အိၣ်ယဲ နသ့ၣ်ညါလံမ့ၢ်ဧါ, ပျဲအီ, အခါဘၣ်လဲၤတၢ်မၤလီၤ. အခါဘၣ်န့ၣ် အလဲၤတၢ်မၤလီၤ. ဝံၤန့ၣ်နၤန့ၣ် တလိၣ်လဲၤဆၢထၢၣ်ဒီနံၤကျၢၤဘၣ်. မါလၢတၢ်သ့ၣ်ညါတအိၣ်ဘၣ်တဒူၣ်န့ၣ် အဂီၢ်, တနီၤနီၤနီၤ ယတဲဒၣ်န့ၣ် ဟဲအ့ၣ်လိာ်သးလၢနီၢ်ဂၤဂ့ၤ အိၣ်လၢသးတၢ်ဆါ ဟဲအ့ၣ်လိာ်သးတကဲဘၣ်. ဆိကမိၣ်နီၤ ဆိကမိၣ်, ဟံၣ်တဖျၢၣ်န့ၣ်အပူၤန့ၣ် မါမ့ၢ်ဟးဂီၤန့ၣ်, ဟံၣ်တဖျၢၣ်န့ၣ်အပူၤန့ၣ် အဂၢၢ်ကျၢၤတသ့ဘၣ်. အရ့ဒိၣ်ကတၢၢ်န့ၣ် ပိာ်မုၣ်လီၤ. ယတဲဆါပိာ်ခွါဝံၤလံ, တၢ်သးပိာ်ခွါအံၤဘၣ်တဲဆါအိၣ်တခါဒံး, ကတဲကတဲဆိပိာ်မုၣ်, ပိာ်မုၣ်တနီၤနီၤ, နစံကါအိၣ်ဝဲ, န family န့ၣ် okay လီၤ. နကဲပိာ်မုၣ်တဂၤ နစံကါအိၣ်ဝဲတဂ့ၤ, န family တ okay နီတဘျီဘျီဘၣ်, န family န့ၣ် broken လီၤ. နမ့ၢ်တနာ်ယၤဘၣ် နအိၣ်မူပျးယဲသိးယတဲန့ၣ်, ပိာ်ခွါတနီၤနီၤန့ၣ် နမၤနၢၤအီၤန့ၣ် ဘၣ်မနုၤဃိအဝဲတဲတၢ်တမုာ်ဘၣ်. ဘၣ်အိၣ်ဒီးအဝဲကွၢ်လၢအိၣ်ဒီးအဒံၣ်အဖိဒံး, တနီၤနီၤန့ၣ် အဲၣ်အဖိ, ပိာ်ခွါတနီၤန့ၣ် အဲၣ်အဖိအဃိန့ၣ် တဘၣ်သးစံၣ်လီၤဟံၣ်ပူၤဘၣ်, အ့ၣ်လိာ်သးလၢနနာ်က့တူၢ်, it's okay. နဲနနာ်က့ တၢ်လၢလၢနဘၣ်ဘှီနဘၣ်ဘှီယဲသိး ဘၣ်ဒီး ဝၤလဲၤမၤတၢ်မၤဟါက့ၤ, အီၣ်မးမး, နပျုၢ်, ပှၤလဲၤဆၢထၢၣ် 8 နၣ်ရံၣ်, ပှၤဟဲက့ၤအီၣ်မးမးမၤတပ့ၢ်ဘၣ်. အကစၢ်ဖီသ့, တလိၣ်ဖီအီၣ်မါအိၣ်ဒီးလၢဟံၣ်, တၢ်လၢဟံၣ်ဖိဃီဖိတဖျၢၣ်န့ၣ် ဘၣ်မၤတၢ်မၤဒ်ဒ်သိးလီၤ. ဝဲတဂၤမ့ၢ်မၤတၢ်မၤ ဝဲတဂၤမၤတၢ်မၤလၢဟံၣ်, ဝဲတဂၤလဲၤမၤတၢ်မၤလၢကိးမုၢ်နံၤ, ဝဲတဂၤမၤလၢဟံၣ်, မ့မ့ၢ်အဒီမါဝၤခံဂၤလဲၤမၤတၢ်မၤဒ်ဒ်သိး ဟဲက့ၤဘျီ အဲၣ်လိာ်သးဘျီဒ်န့ၣ် ဖီဒ်ဒ်သိး အီၣ်ဒ်ဒ်သိး လဲၤဒ်လဲၣ်ဖိ, တနီၤနီၤန့ၣ် ယကွၢ်တန့ၢ်လၢၤဘၣ်, ရၤတလၢလံ. မ့မ့ၢ်အပိာ်ခွါတနီၤန့ၣ် လဲၤမၤပျးတၢ်မၤ, ဖီပျးတၢ် ကစၢ်မၤခဲလၢာ် တမၢမါမၤဘၣ်, တၢ်မါအီၤန့ၣ်မၤတၢ်မၤက့ၤ, ပှၤအဲၣ်လိာ်သးကဲန့ၣ် no problem န့ၣ်, ပှၤကညီတနီၤန့ၣ် ဘၣ်သး, နဖိနဝၤတနီၤန့ၣ် အဝဲအဲၣ်နၤဒိၣ်ဘၣ်ဒ်န့ၣ် အဝဲဘၣ်သးမၤအါန့ၢ် အဝဲအဲၣ်ဒိးမၤန့ၢ်နၤ တဘၣ်နီတမံၤဘၣ်ဝဲန့ၣ်, ဝဲန့ၣ်လၢတမၤန့ၢ်ဘၣ်တီတီ နဆိကမိၣ်နနၢၤလံ တန့ၢ်ဘၣ်ယဲန့ၣ်, တနီၤဂၤ ပိာ်မုၣ်န့ၣ် ရ့ဒိၣ်ကတၢၢ်လီၤလၢဟံၣ်ပူၤတဖျၢၣ်န့ၣ်, ပိာ်မုၣ်တဂၤန့ၣ် မ့ၢ် broken န့ၣ် forget about the kids and husband. နဝၤန့ၣ်မၤတၢ်မၤတုၤလၢအခိၣ်ဝါခဲစၢၤအီၣ်သံလံမးန့ၣ် နၤန့ၣ် နတၢ်တိၢ်နီၣ်မံၤမံၤဘၣ်. ဆိကမိၣ်လီၤနသး, ကဲပိာ်မုၣ်န့ၣ် တနီၤနီၤဒ်န့ၣ် ကဲအံၤ, ဝၤမၤတၢ်မၤန့ၣ် ဝၤဘၣ်လီၤတၢ်ခဲလၢာ်လီၤ. တဘၣ်သးပာ်ဖှိၣ်ဃုာ်စ့ဘၣ်. န့ၣ် တဘၣ်နီတမံၤဘၣ် တၢ်အမဲရကၤကီၢ်, အမဲရကၤကီၢ်တဘၣ်လိၣ်ပာ်ဖှိၣ်ဃုာ်စ့, နပာ်ဖှိၣ်ဃုာ်စ့ဟီဒုန့ၣ် ပကတဲလဲၣ်, နၤဂ့ၤယၤဂ့ၤ မ့ၢ်အ့ၣ်လိာ်သးဘျီဒုန့ၣ် နမါမ့ၢ်ကၠီၤတၢ်ခဲလၢာ် နဝၤတဂၤကဲထီၣ် homeless လံ. ဘၣ်ဒီးနမ့ၢ်ပာ်ဖှိၣ်ဒီးစ့ နဝၤဂၤမ့ၢ်စံၣ် နမါတဂၤကဲ homeless လံ. No problem, you can split. ဘၣ်ဆၣ်နာ်က့ အဝၤလီၤတၢ်ခဲလၢာ်ကၠီဘျီ အမါဂၤန့ၣ်လီၤတၢ်နီတမံၤဘၣ်ဒု, တမ့ၢ်ယံၤဘၣ်မး. တနီၤဒုန့ၣ်, ဝၤတနီၤဒုန့ၣ် မါအဝဲ split လံ, တမၤစၢၤမါလၢဟံၣ်ပူၤနီတမံၤဘၣ်ဒီး အိၣ်က့ၤ, ကဲန့ၣ်ဒုတဘၣ်ဘၣ်မး. အိၣ်ဒီဒူၣ်ပှၤကညီဝဲကဲန့ၣ်. အဃိန့ၣ် ယအဲၣ်ဒိးဟ့ၣ်လီၤဘၣ်သး message တခါအံၤလၢပှၤပိာ်မုၣ်လၢဆိကမိၣ်ဒိၣ်လီၤသးလၢ ယဝၤအဲၣ်ယၤလံ, အယတလိၣ်မၤတၢ်နီတမံၤ, ဟဲ, အကိးဃါဘၣ်ဒီးအဝၤဘၣ်မၤလီၤ. နဆိကမိၣ်နကဂၢၢ်ကကျၢၤတစိၤသး, ဆိကမိၣ်နၢ်တဘျီဘျီတဂ့ၤ, ဆိကမိၣ်နၢ်တဘျီဘျီတဂ့ၤ, တဂၢၢ်တကျၢၤဘၣ်. တၢ်အိၣ်မူယဲန့ၣ် ယအိၣ်မူဘျဲလံ, ယသ့ၣ်ညါအခၣ်အဆၢဧါ. ယဝၤနၢၤဝၤဝၤလၢယမဲာ်ညါတန့ၢ်ဘၣ်နီၤ. ယမ့ၢ်ဟးအီၣ်ပသုမ့ၢ်ထံၣ်ယၤလၢ အဝဲဒၣ်အမဲရကၤဖီဟဲလံ, တၢ်ယဘၣ်ကယူၢ်လီၤက့ၤမံၤလၢနီၢ်ကပီၤလဲၤလဲၤယလီၤအံၤ. အမဲရကၤဖီဟဲလံဒု တဘၣ်လိၣ်မၤနၢၤသုဖိသုဝၤလၢယမဲာ်ညါတဂ့ၤ ယကွၢ်တမုာ်ဘၣ်. တဘၣ်ဆဲးယၤဘၣ်သ့ၣ်ဂ့ၤ သုမ့ၢ်တကျိၤပူၤညိးထီၣ်သ့ၣ်ဝံၤလီၤ. ဘီကိးယၤလၢပလံၤန့ၣ် ယကလဲၤလၢထီၣ်ပူၤ, ယလၢဆိပူၤ, no problem. တၢ်ဒၣ်တဘၣ်လၢၤဘၣ်အဃိန့ၣ် ယဘၣ်တဲ You right, you right နီၤ အဲၣ်ဝါ, နီၤ တိၢ်နီၣ်ဃာ်, နကဲပိာ်မုၣ်န့ၣ် နမ့ၢ်ကဲမိၢ်န့ၣ် အရ့ဒိၣ်ကတၢၢ်လီၤ. တိၢ်နီၣ်လၢသုခိၣ်နူာ်ကိၢ်ပူၤ, တိၢ်နီၣ်လၢသုခိၣ်နူာ်ကိၢ်ပူၤ. Next chapter ယကတဲသုနီတခါဒီး ဘၣ်ဃးဒီးဟံၣ်ဖိဃီဖိဂ့ၢ်လီၤ. ဘၣ်ဃးဒီးဟံၣ်ဖိဃီဖိဂ့ၢ်လီၤ. တနီၤနီၤန့ၣ် တနီၤနီၤန့ၣ် အိၣ်က့ၤ အိၣ်က့ၤ အိၣ်လၢအဝၤန့ၣ် အဝဲသ့ၣ်ဒိးအါလၢ မ့ၢ်လီၤဖးလၢဝၤန့ၣ် ကတီၣ်ထီၣ် child support. Don't think about that. Child support is nothing. နသုမ့ၢ်ဆိကမိၣ်ဒိၣ်လီၤသုသးလၢသုခးအီၣ် child support လီၤန့ၣ် သုဆိကမိၣ်သုလုၢ်လီၤသုသးသမူကန့ၢ် တန့ၢ်ဘၣ်. တၢ်လၢ child support န့ၣ် တမၤစၢၤနၤတနီတမံၤဘၣ်. နမ့ၢ်ကဲပိာ်မုၣ်လၢမိၢ်မိၢ်နီၢ်နီၢ်န့ၣ် အမဲရကၤကီၢ် single mom ဒီဒူၣ်, single mom ဆၢထၢၣ်လၢအကစၢ်အိၣ်ဒီဒူၣ်. ယဝၤတဂၤယပီတကဲလၢၤဘၣ်န့ၣ် ယကဟံးယဖိန့ၣ် ဆၢထၢၣ်လၢနကစၢ် အိၣ်ယသိးတၢ်သိၣ်တၢ်သီနာ်က့ နလဲၤတီၣ်ထီၣ်တဂ့ၤန့ၣ် နမ့ၢ်တလဲၤတီၣ်ထီၣ်နဖိနဝၤဘၣ်န့ၣ် အဝဲ child support ဟဲလီၤတသ့ဘၣ်. နမ့ၢ်တလဲၤတီၣ်ထီၣ် food stamp Medicaid မတၤဒုဘၣ်န့ၣ် အဃိန့ၣ် ဆိကမိၣ်အီၣ် child support နီတစဲးတဂ့ၤလၢသုတၢ်အိၣ်မူပူၤန့ၣ် တၢ်အံၤအမဲရကၤကီၢ် ဆိကမိၣ်အီၣ် child support နီတစဲးတဂ့ၤ. နမ့ၢ်ပိာ်သးယၤ ယကဲပိာ်မုၣ် ယတၢ်ဝဲယဝၤဆၢထၢၣ်လၢယကစၢ်ခီၣ်သ့န့ၣ် တလိၣ်အီၣ်တၢ်နီတမံၤဘၣ် ဆၢလၢနကစၢ်ခီၣ်. အမဲရကၤကီၢ် နမ့ၢ်လဲၤတၢ်မၤကိးနံၤဒဲးန့ၣ် နလီၤဟံၣ်လၢမ့ၢ်န့ၢ်န့ၣ် နဟံၣ်အိၣ်မးမးလီၤ. ပှၤပိာ်မုၣ်လၢဟးဂီၤအိၣ်ဒီဒူၣ်, ပိာ်ခွါနာ်က့အိၣ်ဒီဒူၣ်. တဲပိာ်ခွါန့ၣ် တစဲးဒ်လီၤ တဲဝံၤလံ ဘၣ်ကတဲဆိပိာ်မုၣ်တဟါညါအံၤ. တနီၤနီၤန့ၣ် လီၤဖးလၢဝၤလံနီၤ, တဘၣ်သးပီပှၤကစၢ်လၢၤဘၣ်, လီၤကီဒံးပှၤစ့ဒံး အိၣ်ဒံး, မ့ၢ်အဆိကမိၣ်ဘၣ်စ့လဲၣ်. ဝဲပမ့ၢ်တလီၤကီပှၤကစၢ် ပတလီၤကီပှၤစ့ဘၣ်. မ့ၢ်အိၣ်ဒံးလၢယၤဒ်ယတၢ်ခဲလၢာ်လီၤ. မ့ၢ်တအိၣ်လၢယၤဒ်တမ့ၢ်တၢ်ဘၣ်, တလီၤကီနီတပျဲပျဲဘၣ်. သုဆိကမိၣ်လီၤသုသး သုကဲပိာ်မုၣ်တၢ်အမဲရကၤကီၢ်, ဆိကမိၣ်, အဝဲ woman right, woman right ဘျီဒုန့ၣ် အဝဲဒၣ်သုဟးမၤကြီတၢ်န့ၣ်နဟူဧါ. Woman right ဘျီလၢခံလီၤ ဘၣ်ကီဘၣ်ခဲမတၤလီၤ. The woman right လီၤ မ့ၢ်ဘၣ်ကီဘၣ်ခဲ. အဃိန့ၣ် တၢ်လၢပကဲပှၤကညီ ပကဲပိာ်မုၣ်အရ့ဒိၣ်ကတၢၢ်လီၤ. ယထံၣ်ဘၣ်ပှၤပိာ်မုၣ်တနီၤနီၤန့ၣ် ပိာ်အဝၤညါန့ၣ် 10 ဘျဲၣ် 20, 5 နံၣ် 6 နံၣ် စးထီၣ်လၢဟဲအမဲရကၤကီၢ်န့ၣ် အဝၤလုၢ်အီၣ်လီၤ, အဝၤမၤတၢ်မၤတဂၤလီၤ, ကစၢ်အိၣ်ဟံၣ်လီၤ, အိၣ်ဘၣ်ဘီၣ်ဘီၣ်လီၤ, ကိာ်ဘိဘီဘီ န့ၣ်သ့ၣ်ညါတၢ်လီၤ, နမၤတၢ်မၤ နကဲပှၤကညီ နမၤတၢ်မၤတဂၤ အမဲရကၤကီၢ်ဒီး တမ့ၢ်လၢနကဲတၢ်ကူၣ်ဘၣ်ကူၣ်သ့ဘၣ်ဒီး နလီၤကန့ၢ်ထဲလၢနဟံၣ်လဲ နမ့ၣ်အူလဲ နဂဲၤလဲ နပှ့ၤန့ၢ်နဖိတၢ်ဖိတၢ်လံၤကဒံကဒါလီၤသၢ နပှ့ၤတၢ် နကမၤန့ၢ်ညီနမါ, နကပှ့ၤန့ၢ်ညီနမါဝဲဒၣ်ဟၢထူတလါတဘိတလါတဘိ နပှ့ၤကန့ၢ်ဧါ. နပှ့ၤကန့ၢ်ဧါ, နပှ့ၤကန့ၢ်ဝဲလဲၣ်. မါတနီၤနီၤန့ၣ် တမ့ၢ်ကဲန့ၣ်ဘၣ်. ယပီလၢနၤဖးယံာ်လံ, နပှ့ၤန့ၢ်အတၢ်တန့ၢ်နီတမံၤဘၣ်. ပှၤလုၢ်အီၣ်နၤကိးနံၤဒဲး, နသ့ၣ်ညါနဝၤနတၢ်နုာ်လီၤထဲလဲၣ်, နသ့ၣ်ညါနဝၤတၢ်ဟးထီၣ်ထဲလဲၣ်, က့နဖီလီၤဒီး နကတဲအီၤတဲသီနဝၤဒီး နဆိကမိၣ်ဘၣ်ကဲလီၤ. နဆိကမိၣ်ဘၣ်ကဲလီၤ. ဆိကမိၣ်မ့ၢ်ထံ ဝံၤန့ၣ်ဖဲအဝၤလုၢ်အီၣ်ဟဲအမဲရကၤကီၢ် 15 နံၣ်, ဟဲမ့ၢ်အမဲရကၤကီၢ် အနံၣ် 10, တမၤတၢ်မၤနီတဘျီဘျီဘၣ်, အဝၤမၤလဲၤလဲၤလီၤ. အဝၤလုၢ်အီၣ်လဲၤလဲၤလီၤ. ကနၣ်မ့ၢ်ထံနီၤ. No one is angry with me, but I'm angry about the woman like that. နီၤ, ဝၤလုၢ်အီၣ်လဲၤလိၤလီၤ. အီၣ်ဝၤတလါလဲၤလိၤလီၤ. တထံၣ်ဝၤဘျုးဘၣ်အိၣ်တဒူၣ်ဒံး. မ့ၢ်အပိၢ်စၢ်န့ၣ်ကဲလဲၣ်. ဝံၤန့ၣ်နီၤ, အဖိထီၣ်ကၠိကိးဂၤဒဲးလံ. အဝဲအီၣ်ဝၤတလါအနံၣ် 10 န့ၣ် တနီၣ်ဝဲလၢၤဘၣ်. အအိၣ်လၢအဝၤဟံၣ်ပူၤ 5 နံၣ် 6 နံၣ်န့ၣ် တနီၣ်ဝဲလၢၤဘၣ်. အဝဲလဲၤမၤတၢ်မၤလံမး. လဲၤမၤတၢ်မၤဘျီ စးထီၣ်ဒွးအဝၤလံ. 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 အဝၤမ့ၢ်က့ၤဒွးကဒါဒီး ဝံထီၣ်သးလံ. ဝံထီၣ်သးဘျီဒီး အတၢ်ကူၣ်ကထီၣ်ကလီၤ. မ့ၢ်ထံၣ်ဝဲပိာ်ခွါတဂၤလၢအတၢ်မၤလီၢ်ဒီး အဲၣ်ဘၢဝဲဝၤန့ၣ်, အမ့ၢ်ဧါတၢ်န့ၣ်, အမ့ၢ်ဧါ. ပှၤလုၢ်အီၣ်နၤနံၣ်ပှဲၤပှဲၤန့ၣ် နတထံၣ်ဘၣ်ဘျုးဘၣ် တုၤလၢနကစၢ်ဆီနကစၢ်ခီၣ်န့ၢ်လၢအလါလီၤ, နပာ်ဒိၣ်ပာ်ထီလီၤနသး. ယတတဲတဂၤဘၣ်, ယတဲအမဲရကၤဒီဘ့ၣ်လီၤ. အမဲရကၤကီၢ်ဒီဘ့ၣ်အံၤန့ၣ် ယကတဲနၤ ပှၤပိာ်မုၣ်ကဲကဲန့ၣ် ကဘၣ်အိၣ်အဂၤလၢအကလီၢ်ညါ. Woman right, န woman right ဝဲန့ၣ်ဒုးန့ၣ် ယတဘၣ်သးဆိၣ်တၢ်ဘၣ်ယၤန့ၣ်, ယတဘၣ်သးဆိၣ်တၢ်ဘၣ်. ယဆိၣ်တၢ်န့ၣ် ယဆိၣ်က့ၤ. နဆိကမိၣ်မ့ၢ်ထံ, ဆ့ၣ်နီၤအီၣ်ဝၤတလါဒီနံၣ်ဒီစူၤဒီယီၤတုၤလၢစံၣ်လီၤမၤတၢ်မၤဘျီန့ၣ် ထးခီၣ်ဆ့လီၤ. ဆ့တကးဒံးဘၣ်န့ၣ် ဝၤန့ၣ်တဂၤန့ၣ်တဂ့ၤလၢၤဘၣ်. ဝၤတဂၤန့ၣ်တဂ့ၤလၢၤဘၣ်. လဲၤတၢ်မၤအီၤဒီးဝၤတဂ့ၤလၢၤဘၣ်, အိၣ်ဟံၣ်အီၤဝၤတဂ့ၤလၢၤဘၣ်, လဲၤသကိးဟံၣ်အီၤဝၤတဂ့ၤလၢၤဘၣ်, ဝၤတဂၤန့ၣ်တဂ့ၤနီတဒံးလၢၤဘၣ်. တၢ်ဘၣ်သးလၢသီမး, ဟံးအီၤလၢသီန့ၣ် တလိၣ်မၤနၢၤဖိမၤနၢၤဝၤဘၣ်. ဟံးန့ၣ်, မ့ၢ်လဲၤဟံးတန့ၢ်, ယပီနၤတကဲလၢၤဘၣ်, ယခံယဝၤလၢသီ, တဲဝဲမ့ၢ်စ့, ဟးမၤခူသူၣ်ခူလံာ်, တၢ်မုာ်ဘၣ်အီၤ. တၢ်လၢတၢ်ခူသူၣ်န့ၣ် အဝဲဒၣ်တဘၢမးမးဘၣ်. ပှၤကညီမုၣ်လၢလၢဟဲအိၣ်ဖဲအမဲရကၤကီၢ်ဒုနီၤ, တနီၤနီၤလၢပိာ်သးကဲန့ၣ်ဒုး ကနၣ်ယတဲတၢ်တမုာ်ဘၣ်. တနီၤနီၤလၢတအိၣ်ကဲကဲသိးယတဲဘၣ်ဒီး ကနၣ်ယတဲတၢ်ကမုာ်လီၤ. မ့ၢ်ဧါ, ကတဲသု, ယၤန့ၣ်တမ့ၢ်တၢ်အိၣ်ဖှိၣ်သရၣ်မုၣ်ဒံးဘၣ်. ယၤန့ၣ်တမ့ၢ်တၢ်အိၣ်ဖှိၣ်သရၣ်မုၣ်ဒံးဘၣ်. တဲဒၣ်သ့တထဲအံၤလီၤ. မ့မ့ၢ်တၢ်မ့ၢ်ကဲထီၣ်တၢ်အိၣ်ဖှိၣ်သရၣ်မုၣ်မး ကတဲဒၣ်သ့ထဲနးန့ၣ်အံၤဒံး. တဘျီတခီၣ်န့ၣ် ပှၤပိာ်မုၣ်သ့ၣ်တဖၣ်န့ၣ် တစဲးဘၣ်န့ၣ် လၢအိၣ်မူကဲန့ၣ်, ဝၤန့ၣ်တဲအီၤသ့, အဂ့ၤဝဲနဝၤန့ၣ်, နဝၤန့ၣ်မ့ၢ်ပီ 5 နံၣ် 6 နံၣ်န့ၣ် အဂ့ၤမ့ၢ်တအိၣ်ဘၣ် နပီကဲဧါ. မ့ၢ်တဘၣ်သးလၢၤဘၣ်န့ၣ် ဆိကမိၣ်ထီၣ်ဝဲဒၣ်လၢအတၢ်အၢလဲၤလဲၤလီၤ. အတၢ်ဂ့ၤတဒူၣ်န့ၣ်ထံၣ်ဝဲလၢၤဘၣ်. မဲာ်သၣ်ချံခံတိၢ်န့ၣ် အိၣ်ဘၣ်လဲၤတူၢ်ဖျိးအီၣ်က့ၤတၢ်န့ၣ်, မ့ၢ်ဒ်န့ၣ် အတဘၣ်ယၤတဲဒၣ်န့ၣ်, ဆၢထၢၣ်လၢကစၢ်ခီၣ်တဘူၣ်ဘၣ်. ဆၢထၢၣ်လၢကစၢ်ခီၣ်ဒီး ဖုပှၢ်ကံဘၣ်ဒံးလီၤ. ကအိၣ်ပှဲၤန့ၣ်လီၤ. ယကတဲဟဲကူၣ်သုတမံၤ သုကဲပှၤကညီမုၣ်န့ၣ်, ဖိ တၢ်လၢတၢ်အဲၣ်ဘၢဖိအဲၣ်ဘၢဝၤန့ၣ် အတဂ့ၤဘၣ်, အတဂ့ၤဘၣ်. ပီမ့ၢ်တကဲလၢၤဘၣ်န့ၣ် တဲအီၤ ယပီနၤတကဲလၢၤဘၣ်, နတဲန့ၣ် အမဲရကၤကီၢ် နနီၢ်စံၣ်လီၤမ့ၢ်စံၣ်ဘၣ်နကိးပလံးသ့, တဲအီၤပှၤတဂၤအံၤ တဘၣ်သးပီလၢၤဘၣ်, ယမၢ အဝဲဒၣ် ယမၢ ယတအဲၣ်ဒိးပီလၢၤဘၣ်, ယတအဲၣ်ဒိးအိၣ်ဟံၣ်တဖျၢၣ်ဃီလၢၤဘၣ်. ပလံး ဟဲန့ၣ် ပလံးဟဲလဲၤတဲနၤန့ၣ်လီၤ. တလိၣ်အဲၣ်ဘၢဘၣ်. မ့ၢ်ဒီးနအဲၣ်ဘၢမ့ၢ်ဝံၤနာ်က့ နမ့ၢ်ဟံးလၢသီနာ်က့ မၤနးမၤဖှီၣ်တဂ့ၤ. တဘၣ်သး ပှၤကညီန့ၣ်တမျိုး မ့ၢ်လီၤဖးလံဘျီန့ၣ် တဘၣ်သးလၢအဖိအဝၤထံၣ်အဒံၣ်အဖိလၢၤဘၣ်. အဝၤမဲာ်သၣ်မးကွၢ်ဝဲတမုာ်လၢၤဘၣ်. အမဲရကၤကီၢ်နအိၣ်ယဲန့ၣ်န့ၣ်ဘၣ်. အံၤ န baby father ဟဲဟံး နဟဲ pick up အဖိ နဘၣ်ဟ့ၣ်လီၤ. န baby father ဟဲ ဆၢန့ၢ်ကဒါနဖိနဘၣ်ဟံး နကပာ်လၢယိၤကီၢ်ဒ်န့ၣ်တမျိုး, ပှၤကညီလၢမ့ၢ်ပာ်တ့ၢ်ဖိပာ်တ့ၢ်မါဘျီဒ်န့ၣ် အဝဲဒၣ် အတကနၣ်ဃုာ်ဖိမါလၢၤဘၣ်, no problem. ကဲသိးပှၤကညီမုၢ်ကၢကၢသိးဒီးဝဲလၢပအိၣ်န့ၣ် မ့ၢ်အိၣ်တ့ၢ်ကမဲနာ်က့န့ၣ် ကွၢ်အဖိလီၤ. တလိၣ်ပိာ်ခွါ တလိၣ်လၢအဝၤကွၢ်ထွဲဘၣ်. မဲရကၤကီၢ်ယဲန့ၣ်တန့ၢ်ဘၣ်. ဖိတဂၤန့ၣ် ဘၣ်ထွဲလၢပၢ်ယဲန့ၣ် နတြီတန့ၢ်ဘၣ်. ဝံၤန့ၣ် ပှၤမ့ၢ်ဟဲထံၣ်ပှၤဖိကိးပလံး မတၤဒ်လဲၣ်. သုဆိကမိၣ်န့ၣ်သုတၢ်ခွဲးတၢ်ယာ်န့ၣ် အဝဲဒၣ်သုဘၣ်သူအီၤလၢအလီၢ်ယဲန့ၣ်န့ၣ်, တၢ်ခွဲးတၢ်ယာ်န့ၣ် အအိၣ်ဒီဒူၣ်လၢနသူအီၤသ့န့ၣ် လၢအဘျၢဖှိၣ်အိၣ်လၢနဂီၢ်န့ၣ်, အတလိၣ်လၢနဘၣ်မၤလၢပလူပလံးဘၣ်. ဝၤတနီၤနီၤလဲၤမၤတၢ်မၤလီၤဘှံးလီၤတီၤဟဲက့ၤ ဆိကမိၣ်လီၤနသး နကဲမါရၤနသးဝဲက့ၤဧါ. လၢနဝၤတၢ်လီၤတိၤလီၤကးမ့ၢ်အိၣ်တမံၤမံၤဟီဒ်န့ၣ် နခွဲးလိာ်တန့ၢ်ဘၣ်. ယမၤတန့ၢ်ဘၣ်. နဘၣ်မၤယဲနဘၣ်လီၤ သူၣ်ဂဲၤပၠး ဘၣ်လီၤ. ဘၣ်အိၣ်မူယဲန့ၣ် ပီမ့ၢ်တကဲဘၣ်တၢ်ဝဲ ယတဲန့ၣ်ဘၣ်. တၢ်လၢအမဲရကၤကီၢ်မၤလိာ်သးလၢပလံးန့ၣ် တညီဘၣ် သ့ၣ်ညါလီၤသုသး. လၢခံလၢလာ်သုဒံၣ်သုဖိသုဝၤမ့ၢ်တီၣ်ထီၣ်ဘၣ်ဖုး green card ဂ့ၤ citizen ဂ့ၤန့ၣ် အဝဲဒၣ်အတၢ်တ့တၢ်အိၣ် တိၢ်နီၣ်ဃာ်. ပီမ့ၢ်တကဲန့ၣ် ဒိးလဲၤအီၤ ညီညီ မ့မ့ၢ်လၢနဘၣ်ကိးပလံးအသိးဒီး လၢထုးအီၣ်လၢဃဲၤထုးလီၤထီၣ်လၢကွၢ်ဝၤတနီၤနီၤဒ်န့ၣ် မၤသံတၢ်ဘူၣ်မး. မ့ၢ်လၢဘၣ်ဃးလၢသးသမူမတၤဒ်လဲၣ်ဒုး အခွဲးယာ်အိၣ် no problem. ဝဲတမ့ၢ်လၢၤဘၣ်. ထံၣ်က့ၤကန့ၢ်လၢဝၤတၢ်ကမၣ်လီၤ. န့ၢ်ဘၣ်, ယမၤတၢ်မၤန့ၢ်လၢကစၢ်က့လံ, မၤလၢကစၢ်မၤလီၤ. ဝၤလုၢ်အီၣ်နံၣ် 10 န့ၣ် တသ့ၣ်ညါလၢၤဘၣ် တနီၣ်ဘၣ်လၢၤဘၣ်. မ့ၢ်ယၤ, တၢ်န့ၣ်အဂ့ၤဧါ, အဘၣ်, ဘၣ်န့ၢ်ဝဲလဲၣ်နီၤ တၢ်တန့ၣ်ဒုး ပှၤတဒူၣ်ယကွၢ်ဃဲၣ်ဃဲၣ်လီၤ. တဘျီတခီၣ်န့ၣ် ယဘၣ်သးအိၣ်မူဘၣ်သးဂ့ၤဂ့ၤဝါဝါလီၤ. တၢ်သးယအိၣ်မူလၢ social media နာ်က့ ယတၢ်အိၣ်ဆူၣ်အိၣ်ချ့ဂ့ၤထီၣ်ဖးဒိၣ်ညါမး. ယၤန့ၣ် တၢ်သးသုမ့ၢ်ဟဲတဲအၢတဲသီယၤလၢ နၤန့ၣ်နဟးသ့ၣ်ညါ တၢ်တဲတဒူၣ်အံၤန့ၣ် သုမ့ၢ်တအိၣ်မူကဲဘၣ်န့ၣ် အဆါသုတသ့ဘၣ်. တၢ်တဲလၢယတဲအံၤန့ၣ် သုမ့ၢ်အိၣ်မူကဲသိးယတဲအံၤမး ဘၣ်သ့ၣ်သုဃုတၢ်အ့ၣ်လီၤလၢယၤ, သုဟဲဃုတၢ်အ့ၣ်လီၤလၢယၤနာ်က့ ယအ့ၣ်လိာ်သးလၢသုတကဲဘၣ် ယတဲပာ်သုဝံၤလံ. ယအိၣ်လၢသးတၢ်ဆါ ယသးတၢ်ဆါမ့ၢ်ထီၣ်န့ၣ် အတကဲသိးပှၤသးတၢ်ဆါဃၣ်ဃၢၤဘၣ်. အဃိန့ၣ် သုဟဲအ့ၣ်လိာ်သးလၢယၤနာ်က့ ယအ့ၣ်လိာ်သးလၢသုတကဲဘၣ်. သုမ့ၢ်တအိၣ်မူကဲဘၣ်ဟီဒုန့ၣ် တဆါဘၣ်သုက့ၤဘၣ် မ့ၢ်ဧါ, တဆါဘၣ်မ့ၢ်ဧါ. ပတအိၣ်မူယဲန့ၣ် ပှၤတဲနာ်က့တဲဘၣ်ဝၣ်ပနၢ်ပူၤဘၣ်, မ့ၢ်ပှၤဒုးမ့ၢ်တဲဒုး ပတအိၣ်မူယဲန့ၣ်ဒုး တယုၢ်ယၤကဘၣ်ပနၢ်ပူၤ. အဃိန့ၣ် ဆိကမိၣ်မ့ၢ်ထံ သုပိာ်မုၣ်ဒီး သုဟဲကီၢ်ချၢဘျီ သုသ့ၣ်ညါလီၤလၢသုတၢ်ခွဲးတၢ်ယာ်ဒီးတဒူၣ်န့ၣ် ဘၣ်သ့ၣ်ညါလဲၣ်. တၢ်ခွဲးတၢ်ယာ်ဒူၣ်အဝဲအါထီၣ်ရၤလဲၣ်. တၢ်လၢပှၤဖိအဝၤန့ၣ် အတ perfect နီတဂၤဘၣ်. တၢ်တမ့ၢ်န့ၣ် လဲၤအိၣ်ဖျဲၣ်လီၤန့ၣ်, တၢ်ပှၤကစၢ်ဖိမး ပှၤအိၣ်ဖျဲၣ်လီၤန့ၣ်မး ပှၤသိၣ်တန့ၢ်ဘၣ်အိၣ်ဒီဒူၣ်. ဆိကမိၣ်လၢနကစၢ်သးန့ၣ် နမၤတၢ်ကမၣ်မ့ၢ်မံၤ နမိၢ်မ့ၢ်တဲနၤ နဖံမ့ၢ်တဲနၤ နဝဲဒၣ်မ့ၢ်တဲနၤ တဲနၤန့ၣ်ဧါ. တန့ၢ်ဘၣ်မ့ၢ်ဧါ. နဝၤန့ၣ် နလဲၤဟံးန့ၢ်လၢပှၤညီဃၣ်ဃၢၤအိၣ်လီၤ. တမ့ၢ် နလဲၤ နအိၣ်ဖျဲၣ်လီၤန့ၣ်ဘျီ နဟံးကဒါတမ့ၢ်ဘၣ်. နဟံး နအိၣ်ဖျဲၣ်လီၤန့ၣ်မး နတဲတန့ၢ်ဘၣ်. နဟါ အဃိန့ၣ် နဘၣ်လိၣ် you don't have to expect နဘၣ်လိၣ် expect too, your expectation doesn't have to be too high. န expectation ဒ်န့ၣ် န့ၣ်လီၤလၢ perfect. What you giving? Nothing. ကဲန့ၣ်န့ၣ် မ့ၢ်ဝဲ မ့ၢ်န့ၣ်ပီ တနီၤနီၤန့ၣ်ရၤတလၢ ဘျီမါတနီၤနီၤန့ၣ် ပှၤကတဲအီၤလၢပှၤမိၢ်တန့ၢ်ဘၣ်အိၣ်ဒံး, ပှၤကစၢဘၣ်န့ၢ်အမိၢ်စ့တပီၢ်ခံပီၢ်သ့ၣ်ကသူၣ်ဂ့ၤလဲလိာ်အိၣ်ဒံး. တၢ်လၢပှၤကညီန့ၣ်မး ကတဲသု, ကတဲအၢ, မၤလၢအအၢတဒူၣ်န့ၣ် ကတဲခဲလၢာ်လီၤတနံၤညါ. တၢ်လၢပှၤမိၢ်ပှၤပၢ်န့ၣ် အလုၢ်လီၤပှၤညီ, နလဲၤဟံးလၢနမၢအီၣ်သ့မး, တချုးပှၤမိၢ်ပှၤပၢ်န့ၣ် အသံဒံးဘၣ် အဝဲဒၣ်ဒီးန့ၣ် ပှၤဘၣ်သးဒိးအီၣ်ဘၣ်သးယံၤ. နနာ်က့ကၢ်သိးဒီး နနာ်က့တဘျီခီန့ၣ် ကတူၢ်ဘၣ်ဒီး နဘၣ်သးဒိးအီၣ်နမိၢ်နပၢ်က့ၤ. အဃိန့ၣ် သုဖိသုဝၤမ့ၢ်ဘၣ်သးတဲလၢအမိၢ်သ့ၣ်ဂ့ၤမတၤ သုတလိၣ်တြီအလီၢ်တအိၣ်ဘၣ်. နဘၣ်ထိၣ်သတြီၤသး, နနာ်က့ကၢ်သိးနမိၢ်နပၢ်အိၣ်န့ၣ် အဝဲအီၣ်နာ်က့အမိၢ်အပၢ်အိၣ် ဘၣ်သးဒိးအီၣ်တၢ်ယၤ, ဝၤတနီၤနီၤန့ၣ် တဲဆၢမါတမုာ်ဘၣ် အ့ၣ်လိာ်သးတမုာ်ဘၣ်. မ့မ့ၢ်တဲနမါဒီး နဆၢတၢ်ကဲတၢ်လံယၤန့ၣ် တဆၢလၢၤဘၣ်. မိၢ်တဂၤန့ၣ် တအီၣ်ဘၣ်လၢၤဘၣ်, မိၢ်ဂၤန့ၣ် လိၣ်ဘၣ်စ့နာ်က့တန့ၢ်ဘၣ်လၢၤဘၣ်. အိၣ်ဟီ, ယကတဲနၤ, နမ့ၢ်အိၣ်မူကဲန့ၣ်နီၤ နဖိခွါအိၣ်ဝဲ, လၢခံန့ၣ် နဒဲမုၣ်နာ်က့ မၤကဒါနၤကဲန့ၣ်လီၤ. နဟါ ယတဲဝံၤလံ, တၢ်လၢနဂိာ်န့ၣ် အလဲၤလီၤ, အဝိၣ်စိၤဒၣ်လၢတဲတဲ ပယီၤတဲဝဲဒၣ်, ဟါ, နထံၣ်ယၤန့ၣ် တၢ်လၢ မါတနီၤနီၤန့ၣ် မါရးတဘၢၣ်ဘၢၣ်န့ၣ်, ဝၤတဲလၢမိၢ်ပၢ်မးတအဲၣ်ဘၣ်အိၣ်ဒံး, ရာဇဝင်မးဝဲန့ၣ် မါလၢမံၤပှၢ်န့ၣ်, ရာဇဝင်နာ်က့ မါလၢတၢ်သးဆးအိၣ်ဒံးထံၣ်မး, ပှၤမါတနီၤနီၤအဲၣ်မးမံၤပှၢ်သံမး ပာ်ကဲယသးမိၢ်လီၤမး, သုပာ်ကဲမ့ၢ်တသ့ဘၣ်ဆိတလိၣ်စီၤကါဘၣ်ကဲန့ၣ် ပှၤဖိခွါမ့ၢ်လဲၤမၤတၢ်မၤကိးနံၤဒဲးတနံၤဃိးနၣ်ရံၣ်န့ၣ်, ခံလါသၢလါတဘျီ, တပီၢ်ဒိးအီၣ်တကဲယၤ. တၢ်တပီၢ်န့ၣ် ဘၣ်သ့ၣ်နကလဲၤမၤနစုမ့ၣ်, နကလဲၤမၤနမဲာ်တူၢ်, နကလဲၤမၤနခီၣ်မ့ၣ်, မ့ၢ်တယၢမး, မ့ၢ်ယၤ. အဃိန့ၣ် ဆိကမိၣ်မ့ၢ်ထံ Hello hello, ယတဲန့ၣ်မ့ၢ်ယၤန့ၣ် မ့ၢ်တဲန့ၣ် သးဒိၣ်ထီၣ်တၢ်မ့ၢ်ယၤန့ၣ် ယသးဒိၣ်ထီၣ်တၢ်မ့ၢ် ယတဲဒၣ်ဒီးယသးဒီးလၢယတူၢ်ဘၣ်လီၤအဃိန့ၣ် ယဘၣ်တဲယကဲအံၤ, ယ calm down တန့ၢ်ဘၣ်. အဃိန့ၣ် ယ calm down တန့ၢ်ဘၣ်ယဲန့ၣ် ယမ့ၢ်တဲလီၤန့ၣ် ဝဲတဲလီၤဝဲကဲလီၤ ယ feel မး, ယ feel လီၤ. အဃိန့ၣ် ယဘၣ်တဲလၢလၢယသူၣ်မုာ်သးမုာ်လီၤ. ပှၤကညီတနီၤနီၤန့ၣ် အဝဲပိာ်မုၣ်တနီၤနီၤ တနၢ်ပၢၢ်တၢ်ဘၣ်. အတနၢ်ပၢၢ်တၢ်ဘၣ်အဃိန့ၣ် နဘၣ်တဲလၢလၢသူၣ်မုာ်သးမုာ်ယဲန့ၣ် မ့ၢ်ကနၢ်ပၢၢ်တၢ်အိၣ်မး. မၤလၢတဂ့ၤဘၣ်အဂ့ၢ်, ယတဲဒၣ်အံၤန့ၣ် ပှၤကညီလၢအိၣ်လၢအမဲရကၤသ့ၣ်တဖၣ်အဂီၢ်လီၤ. ပှၤကညီလၢအမဲရကၤသ့ၣ်တဖၣ်အဂီၢ်လီၤ. ယထံၣ်ဘၣ်အါမး, ဝၤတနီၤနီၤန့ၣ် ဘၣ်လဲၤအိၣ်မးလၢဆိပူၤ 4 နံၣ် 5 နံၣ်လၢမနုၤလဲၣ်, တဲဝဲလၢတၢ်ဂ့ၢ်မနုၤလဲၣ်တသ့ၣ်ညါဘၣ်. ဝံသးစူၤ, သုပိာ်မ့ၢ်တကဲဘၣ်န့ၣ် တဝ့ၤဘျ့ဘျ့စီစီ, သုတလိၣ်မၤဆူးမၤဆါအီၤဘၣ်. သုတလိၣ်မၤဆူးမၤဆါအီၤဘၣ်. ပကဲပိာ်မုၣ်ပမ့ၢ်ပာ်လုၢ်ပာ်ပှ့ၤလီၤပသးန့ၣ် ပတလိၣ်အဲၣ်ဘၢပဝၤမး ပတဝ့ၤဝၤသ့တမ့ၢ်ဘၣ်. ပထံၣ်ပိာ်ခွါလၢသီမး, ဝဲဒၣ်ပကဘၣ်, ပထံၣ်ပိာ်ခွါလၢသီမး ပဝၤတဂ့ၤလၢၤဘၣ်တမ့ၢ်ဘၣ်. တၢ်လၢဝၤန့ၣ် မ့ၢ်တဂ့ၤဘၣ်န့ၣ် ဂ့ၤလၢတဂ့ၤဘၣ်လၢအခီၣ်ထံးလီၤ. ပဘၣ်သးပဝၤလၢသီမး ပဝၤတဂ့ၤလၢၤဘၣ် ဒ်တမ့ၢ်လၢၤဘၣ်မး. ဝဲန့ၣ်န့ၣ် နဃုထီၣ်က့ၤနကျဲလံမး. အိၣ်အါမး, ဝၤန့ၣ်တဂ့ၤလၢၤဘၣ်ထံၣ်န့ၣ် တဂ့ၤလၢၤဘၣ်စ့, မ့ၢ်ဂ့ၤတထံၣ်န့ၣ်, တဘၣ်ဘၣ်န့ၣ်ညါ. ပှၤပိာ်မုၣ်လၢဘၣ်တူၢ်တၢ်ဒီဒူၣ်, တၢ်သးပိာ်ခွါနာ်က့ဘၣ်တူၢ်တၢ်ဒီဒူၣ်, သ့ၣ်ညါ, သ့ၣ်ညါဟါ, သုသ့ၣ်ညါ, သုကမၤမတၤဒ်လဲၣ်. သုလဲၤပာ်ဝဲတဂၤန့ၣ် လၢဆိပူၤဝံၤ သုမၤဟးဂီၤ credit သုမၤဟးဂီၤဒၣ်မ့ၢ် အဘျုးအဖှိၣ်လၢသုအိၣ်မနုၤလဲၣ်, တၢ်နီတမံၤမံၤဘၣ်. အိၣ်ဒၣ်တၢ်လၢပှၤကညီပှၤတဝၢဖိကကွၢ်တလီသုလၢ ယီၤန့ၣ်အရၤမးလၢယခါတဲဝဲလၢပလံးမတၤဒ်န့ၣ်, သုဆိကမိၣ်သုဂ့ၢ်သုကျိၤဒုးမုာ်မးနီၤ. ပှၤဂုၤအကျိၤအမုာ်န့ၣ် အိၣ်က့န့ၣ်ဒီး နဘၣ်သးနဂ့ၢ်နကျိၤမုာ်န့ၣ်, မၤစၢၤတၢ်, မၤစၢၤနပှၤကလုာ်, ဘၣ်ကီဘၣ်ခဲလၢအကိာ်ပူၤန့ၣ်အိၣ်ဒီဒူၣ် မၤစၢၤနပှၤကလုာ်လၢဘၣ်ကီဘၣ်ခဲအိၣ်လၢနကိာ်ပူၤန့ၣ် ပီတကဲလၢၤဘၣ်န့ၣ် ရှင်းရှင်းလင်းလင်း ကွၢ်ရှင်းလိုက် မၤဆါတဂ့ၤ. တဘျီတခီၣ်ပှၤတဒူၣ်အံၤ ယတစဲးလၢၤဘၣ်, ယတစဲးနီတစဲးလၢၤဘၣ်. Women rights America, no problem, but you, the men have a right too. တၢ်လီၤယကတဲသု last message နီၤ, ယတဲဒၣ်န့ၣ်နီၤ, ဒီဒူၣ်လံ ဆိကမိၣ်ပှဲၤမနုၤလဲၣ် သ့ၣ်ညါဘၣ် ကွၢ်ယၤညါ 100 ဘျဲၣ်လံ, သုကွၢ်ယၤန့ၣ် တုၤလၢခဲအံၤဒံး, ယကတဲသု last message နီၤ, တၢ်လၢဖိလၢဝၤန့ၣ် နပာ်ကဲတဂ့ၤန့ၣ် နလဲၤထီၣ်လဲၤထီတန့ၢ်ဘၣ်. တၢ်လၢဟံၣ်ပူၤအရ့ဒိၣ်လၢကတၢၢ်န့ၣ် မါတဂၤန့ၣ်လီၤ. မါန့ၣ်ထံသ့တၢ်မ့ၢ်ဂ့ၤန့ၣ် ဟံၣ်ပူၤန့ၣ်တလီၤပှီၢ်နီတဘျီဘျီ, အဝၤန့ၣ်အီသံးထီၣ်ဝဲကိးနံၤဒဲး, အဝၤန့ၣ် လဲၤမၤတၢ်မၤထါက့ၤလၢဟံၣ်ဘၣ်ဆိ 4 သီ 5 သီနာ်က့, က့မ့ၢ်တုၤန့ၣ် အမါသ့ထံမ့ၢ်သ့န့ၣ် ဟံၣ်ဖိဃီဖိတလီၤပှီၢ်ဘၣ်. တၢ်ခဲန့ၣ်လိၣ်မါလီၤ. မါမ့ၢ်တကျိးဘၣ်န့ၣ် တၢ်တမံၤမးကဲထီၣ်တသ့ဘၣ် ဟံၣ်ပူၤဃီပူၤန့ၣ်. နၢ်ပၢၢ်ဧါ, ပှၤပိာ်မုၣ်လၢအဝဲဒၣ်ဟံးန့ၢ်တၢ်ခွဲးတၢ်ယာ်လၢအပိာ်ခွါဖီခိၣ်သ့ၣ်တဖၣ်အဂီၢ်နီၤအံၤ, မ့ၢ်တစဲးယၤဘၣ်န့ၣ် တဘၣ်နီတမံၤဘၣ်, no problem. ယတဲဒၣ်မ့ၢ်တၢ်တီလဲလဲလီၤ. သုမ့ၢ်တစဲးယၤဘၣ်န့ၣ် အခီပညီန့ၣ် သုအိၣ်မူကဲန့ၣ်အဃိန့ၣ် သုတစဲးယၤဘၣ်. သုမ့ၢ်တအိၣ်မူကဲဘၣ်န့ၣ် သုကစဲးတၢ်လၢယတဲသ့ၣ်တဖၣ်အံၤ, မ့မ့ၢ်ယၤ ယတဲသုဝံၤလံ ဟဲအ့ၣ်လိာ်သးလၢယၤတဂ့ၤ, ယၤဒ်အိၣ်လၢသးတၢ်ဆါနီၤ, ယတဲသုဝံၤလံ သးတၢ်ဆါန့ၣ် အဝဲတကဲသိးပှၤသးတၢ်ဆါယိယိဘၣ်. တၢ်အံၤ Facebook Live အဝဲမၤဆူၣ်ထီၣ်ယၤဖးဒိၣ်ညါ. တိၢ်နီၣ်ဃာ် ရှဲန့ၢ်ယၤမ့ၢ်အါ, ဘၣ်သ့ၣ်သ့ၣ်ပှၤပိာ်မုၣ်လၢ အဝဲဒၣ်အိၣ်မူယဲန့ၣ်ဒုန့ၣ် ဘၣ်သ့ၣ်တ friend လၢယၤဘၣ်သ့သ့မး, အဝဲတထံၣ်ဝဲဒၣ်ဘၣ်. အဃိန့ၣ် ရှဲမ့ၢ်အါ. ယၤန့ၣ် တၢ်န့ၢ်သါတနီတမံၤမး, ယၤန့ၣ် တၢ်လၢတနီတမံၤမးနီၤလၢ, ယၤန့ၣ် ယတၢ်လၢအိၣ်တခါလီၤ, ယတၢ်လၢအိၣ်တခါလၢယဘၣ်နံၤလီၤ. ယနံၤတခါလီၤ, ယန့ၢ်တၢ်လၢ ယသးဝံၣ်တၢ်တဘၣ်ဘၣ်. ယသးဝံၣ်တၢ်တဘၣ်ဘၣ်, ယတၢ်လၢလၢ အဝဲ တၢ်တမံၤမးလၢယတၢ်လၢတဃၣ်ဃၢၤတနီတမံၤဘၣ်န့ၣ်, ယတၢ်လၢအိၣ်ဒၣ်တမံၤလၢယဘၣ်တဲဒၣ်အံၤန့ၣ် တၢ်လၢတဲဒၣ်မးယၤန့ၣ်. ယၤန့ၣ် ယမ့ၢ်နုာ်လီၤနၤဝဲအိၣ်လီၤမး, အနီၢ်ကီၢ်နာ်က့ယနံၤယဲလီၤနီၤ. အဃိန့ၣ် ရှဲန့ၢ်ယၤ အဝဲ တၢ်ယၤန့ၣ်မး တဲလိာ်ကွဲနၤတကဲး, ယၤန့ၣ် ယဝၤဟံးယၤလၢယနံၤလီၤ. တမ့ၢ်ဒိၣ်တၢ်ဂ့ၤဘၣ်. တဲလီၤနံၤသုတၢ်တကဲး, အဝဲဒၣ် ယၤအံၤ ယမ့ၢ်ဝၢ်လီၤအီလုၢ်ထံဘျီ ယတဟးက့ၤထီၣ်လၢၤဘၣ်. အဝဲဒၣ် ယဖိအိၣ်တဘျီ ယဟးက့ၤထီၣ်ဘၣ်လၢယအီလုၢ်ထံဝံၤ ယဖိခွါကွၢ်နီၣ်ယၤမးတဘၣ်ဘၣ်. တၢ်မဲာ်တူၢ်တထီၣ်ဒီး အဃိန့ၣ် ယဝၤန့ၣ် အဝဲယၤလၢယနံၤတကွဲးလီၤမး, တၢ်ယနံၤန့ၣ် အဝဲဒၣ်တၢ်လၢ်တခါမး. အဃိန့ၣ် ယတဲဒၣ်အံၤန့ၣ် တမ့ၢ်လၢမၤဒိၣ်ထီၣ်ပှၤသးနီတဂၤဘၣ်. မ့ၢ်ဧါ, အဝဲကဲဒၣ် message တခါလီၤ. တၢ်သး သုမ့ၢ်အိၣ်လၢ သုမ့ၢ်အိၣ်ဘူးလၢယၤဒုမးနီၤ, သုမၤသုဝၤကဲန့ၣ်ဒု ယကွၢ်တန့ၢ်ဘၣ်. မ့ၢ်မၤမၤလၢယလီၢ်ခံန့ၣ် မၤလၢယမဲာ်ညါဒု မဲာ်တကြိးပူၤညိးထီၣ်လီၤ. ယၤအံၤယဟးထိဝၤမါလီၤ. လၢတပာ်ကဲဝၤဘၣ်ဒုမး, မ့ၢ်လၢဝၤလၢတကျိးဘၣ်ဒုန့ၣ်ဒု ဝဲန့ၣ်တဘၣ်ဆဲးတၢ်ဂ့ၢ်ဘၣ်. အဝဲသိၣ်လိာ်သးကဒဲကဒဲထီၣ်ဝဲ. မ့ၢ်လၢဝၤကျိးလံ ဝၤတဂၤတဂ့ၤနီတထံၣ်ဘၣ်န့ၣ် ဝဲန့ၣ်ဝဲမဲာ်တကျိးမ့ၢ်ညိးဒုနီၤ, ပှၤမ့ၢ်တဲဟ ကၠီကပီၤလဲၤလဲၤဒ့မုၣ်အဒၣ်နီၢ်ကပီၤလဲၤလဲၤမး, လဲၤအိၣ်လၢဆတိပူၤလံဒုသံ, အမဲရကၤဖီမး ယၤယမံၤအါမး, တၢ်လၢပှၤလၢအၢနၤမံၤအါ, ဟါလၢဂ့ၤကိးဂၤဒဲးနီၤ, thank you for watching, good night.